ရၢဒ်န့ၣ်. နကတဲဆိဒီးနဲ ယကစးထီၣ်လၢလီၤ. စးထီၣ်ယၤ, စးထီၣ်ဝံၤဒီးယကတဲဒီးတစဲးဖိ. နဂီၢ်တဖျါဘၣ်, နကဖျါ, အိၣ်ဒၣ်လၢနကလုၢ်နီၤ, ပသီၣ်ဒၣ်လၢနကလုၢ်. နလဲၤယၤမန့ၣ်, နလဲၤလီၤယၤ. မ့မ့ၢ်ယကန့ၣ်န့ၣ် ခဲခဲတချုးလၢပလဲၤလၢတၢ်အဝဲန့ၣ် တချုးလၢပလဲၤလၢတၢ်တဲသကိးဒံးဘၣ်ဃီန့ၣ် ပက အဝဲန့ၣ် ပကအိးထီၣ်တၢ်ကတိၤလၢညါတစဲးဖိ. အဝဲအံၤန့ၣ် ယၤဒီးယပုၢ် တၢ်ကျံးထံၣ်လီၤက့ၤသးဒီးတဘျီဒီးလံ. ပကတဲသကိးဘၣ်ဃးက့ၤဒီး ပပှၤကလုာ်အဂ့ၢ်အကျိၤလၢ ပပှၤကလုာ်တၢ်မိၣ်န့ၢ်သးလီလၢဆၢကတီၢ်ခဲခဲအံၤ, ဒီးအဝဲဃီန့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ KNU, မ့မ့ၢ်ယၤဃီန့ၣ် ယဟ့ၣ်ဂံၢ်ဟ့ၣ်ဘါလၢ KTLA, ဒီးအဝဲဃီန့ၣ် ပှၤခံဂၤအံၤန့ၣ် KNU တဂၤဒီး KTLA တဂၤ ပတဲသကိးက့ၤဒီး အဝဲန့ၣ် ယက့ၤကွၢ်ကဒါက့ၤလၢနၤဒီးယၤ ပတဲသကိးက့ၤတၢ်တဘျီန့ၣ် အအါပှၤကွၢ်တစှၤဘၣ်, ပှၤကွၢ်ဝဲဒၣ်ဃိးဒးသမါ 7000 အမုၢ်ညါဖဲန့ၣ် ဖးအါညါပှၤကွၢ်, အဃိန့ၣ်ဒီးခဲခဲ ခဲလၢာ်န့ၣ် မၤဃုာ်သးလၢတၢ်ဂ့ၤလီၤ, ယအဲၣ်ဒိးတဲနၤဒီး အဃိန့ၣ် အဝဲဒီးအလီၢ်အိၣ်လၢပသံကွၢ်လိာ်သးဒီး ပဘၣ်သံကွၢ်လိာ်သးလီၤ. မ့ၢ်သံကွၢ်ယဟဲဘၣ်နီတမံၤ ဒ်သိးဒီးတၢ်အိၣ်သး အခီပညီပသုတဘၣ်လံၣ်အီၣ်လီကမျၢၢ်တဂ့ၤဒီး လံၣ်အီၣ်လီသုးမုၢ်သံၣ်ဘိတဂ့ၤဒီး ပကမျၢၢ် ပသုးမုၢ်သံၣ်ဘိသုတဘၣ်သံခဲလၢတၢ်တမ့ၢ်တတီဘၣ်အဂီၢ်တဂ့ၤန့ၣ် တၢ်သံကွၢ်မ့ၢ်အိၣ် တၢ်ပာ်ဖျါထီၣ်မ့ၢ်အိၣ်န့ၣ် ပာ်ဖျါထီၣ် ယကသံကွၢ်သ့လီၤမး. လၢပစံးဆၢဘၣ်အလီၢ်ဒီး ပကစံးဆၢလိာ်သးမး. ယဒုး ယပာ်လီၤယသးလၢကညီ ယအိၣ်လၢကညီဒီကလုာ်စၢဖှိၣ်ကရၢဒီး ကယဲၢ်ကညီန့ၣ် ယဘၣ်လုၢ်ဘၣ်ပှ့ၤကိးဂၤဒဲးလီၤ. ပကတဲဒ်လဲၣ် ယဆၢထၢၣ်ဒၣ်လိၤလိၤလၢ ကညီဒီကလုာ်ကရၢ ကညီဒီကလုာ်စၢဖှိၣ်ကရၢစံးဒၣ်န့ၣ် ယနၢ်ပၢၢ်ဒ်သိးဒီးတဖိတလိၣ် ဟဲတဂီၢ်အသိးလီၤ. အဃိန့ၣ်ဒီး အဝဲလၢယတၢ်သံကွၢ်သ့ၣ်တဖၣ်လၢယကသံကွၢ်အီၤဒုး ကဒီးသံကွၢ်သ့လံဧါ. နတၢ်သံကွၢ်မ့ၢ်အိၣ်ခီဒုး အဝဲနသံကွၢ်သ့မး အဝဲန့ၣ်ယ စံးဆၢမ့ၢ်ဘၣ်အလီၢ်ခီဒီး ယကစံးဆၢ, စံးဆၢမ့ၢ်တဘၣ်အလီၢ်ဘၣ်ခီဒီး အဝဲန့ၣ်ကမျၢၢ် ပှၤဒိကနၣ်တၢ်ဖိသ့ၣ်တဖၣ်ကဟဲ ပဲာ်ထံနီၤဖးဒီးကဟဲဟ့ၣ်ဒီးတၢ် comment ပကက့ၤကွၢ်က့ၤလၢ comment ပူၤလီၤ. တၢ်လၢနကအဲၣ်ဒိးသံကွၢ်ယၤခီန့ၣ် နအဲၣ်ဒိးသံကွၢ်မနုၤခါလဲၣ်. ယတၢ်သံကွၢ်န့ၣ် ပာ်ဖျါထီၣ်ပသးလၢတၢ်ဃ့ထံဃ့ကီၢ် ဒီးနီၢ်ကစၢ်ဒၣ်ပၢလီၤသးအံၤန့ၣ် ကီၢ်ဖးဒိၣ်ဒ်အမ့ၢ် အီစထြ့လယါကီၢ် အမဲရကၤကီၢ် ကီၢ်သ့ၣ်တဖၣ်လၢအိၣ်ဒီး လၢကဆၢထၢၣ်ဃုာ်လၢပ ကီၢ်သ့ၣ်တဖၣ်လၢအိၣ်ဒီးအ power လၢအဂံၢ်ဆူၣ်ဘါဆူၣ်ဒီး ပကတဲဒ်လဲၣ် မ့ၢ်နဲၣ်လီၤ ပယီၤပဒိၣ်လၢ နကဘၣ်မၤဒ်အံၤလီၤန့ၣ် အဝဲကီၢ်သ့ၣ်တဖၣ်န့ၣ်ခီန့ၣ် ကီၢ်သ့ၣ်တဖၣ်န့ၣ်ခီ ဆၢထၢၣ်အိၣ်လၢပလီၢ်ခံ ဒီးကဆီၣ်ထွဲ ပှၤ ဒီး ပကတဲလၢ အုၣ်ကီၤသးလၢပဂီၢ် အိၣ်စ့ၢ်ကီး ဒီးအိၣ်ပှဲၤဘ့ၣ်လဲၣ်, အိၣ်စ့ၢ်ကီးဒီးအိၣ်ပှဲၤဘ့ၣ်လဲၣ်မး. မ့ၢ် အဂ့ၤလီၤမး တၢ်သံကွၢ်ဝဲန့ၣ် အခီပညီ ခီဖျိလၢ ထံဖိကီၢ်ဖိဒီးကမျၢၢ်နၢ်တပှ့ၢ်ဘၣ်အဃိန့ၣ် အဲၣ်ဒိးသံကွၢ်ဝဲအဃိန့ၣ်ဂ့ၤလီၤ. နာ်က့မ့မ့ၢ်လၢယတၢ်စံးဆၢခီန့ၣ်န့ၣ် တၢ်လၢယသ့ၣ်ညါဘၣ်တနီၤခီန့ၣ် တၢ်လၢထံကီၢ်န့ၣ် န declare လီၤဖးဒီး ပှၤပာ်ပနီၣ်နၤဖးတအိၣ်ဘၣ်. နပာ် န declare လိာ်သးဒီး နဘိးဘၣ်ရၤလီၤလၢနလိၣ်ဘၣ်ထံကီၢ် နလိၣ်ဘၣ်တၢ်သဘျ့ဒီး ထံကီၢ်ဖးဒိၣ်ဖးထီလၢကအိၣ် direct လၢနလီၢ်ခံန့ၣ် အဝဲခီပညီ အဝဲမ့ၢ်အိၣ်နာ်က့တဒုးသ့ၣ်ညါဝဲဘၣ် တပာ်ဖျါဝဲဘၣ်. မ့ၢ်အိၣ်နာ်က့ကမၤဝဲလၢတၢ်နၢ်ပၢၢ်ဖီခိၣ် ကန့ၣ်သ့ၣ်သ့ၣ်. ပမ့ၢ်က့ၤကွၢ်က့ၤလၢထံကီၢ်လၢအမၤန့ၢ်က့ၤထံကီၢ် လၢပာ်ဖျါထီၣ်သးဒီးမၤန့ၢ်က့ၤထံကီၢ်န့ၣ် အဝဲသ့ၣ်နာ်က့ဘၣ်သူဝဲတၢ်ဆၢကတီၢ်ဖးယံာ်ညါ ဒ်သိးဒီးကီၢ်နီၣ်ဝ့န့ၣ် ဘိးဘၣ်ရၤလီၤတၢ်သဘျ့ဝံၤအလီၢ်ခံန့ၣ် ဘၣ်ဂဲၤလီၤက့ၤဝဲအနံၣ်လၢအကယၤညါ အန့ၣ်မးဝံၤအလီၢ်ခံမး ထံကီၢ်လၢအဝဲခီပညီထံၣ်ဃုာ်ဝဲဒီးကွၢ်ဝဲဒၣ်လၢအတၢ်ဟူးတၢ်ဂဲၤတူၢ်လိာ်ဝဲသ့န့ၣ်ဒီး တမ့ၢ်ထံကီၢ်ကိးဘ့ၣ်ဒဲးပာ်ပနီၣ်မးကဲထီၣ်ကီၢ်တမ့ၢ်ဘၣ်. ထံကီၢ်တဘ့ၣ်ဘ့ၣ်လၢအခီပညီ ဘိးဘိးတ့ၢ်တ့ၢ် အဝဲန့ၣ်မ့ၢ်ထံၣ်ဃုာ်န့ၣ် မ့ၢ်ပာ်ပနီၣ်န့ၣ် အဝဲန့ၣ်ခီပညီကဲထီၣ်ထံကီၢ်သ့လီၤမး. ကွၢ်ယါအဘီကတၢၢ်ဒ်သိးဒီး အဝဲန့ၣ် Somaliland နာ်က့မး Somaliland န့ၣ် ဘိးဘၣ်ရၤလီၤတၢ်သဘျ့ဖးယံာ်လံ. အနံၣ် 20, 30 ယတၢ်ဆိကမိၣ်ယတၢ်တိၢ်နီၣ်မ့ၢ်တကမၣ်ဘၣ်န့ၣ် ကအိၣ်တၢ်တစှၤဝဲန့ၣ် ခဲခဲအံၤမးဒီး ဖဲတယံာ်တမီၢ်ဘၣ်အံၤမးဒီး အဝဲန့ၣ် အံၣ်စရ့လးပိၢ်ဘၣ်ပနီၣ်အီၤလၢ ကဲထီၣ်ထံကီၢ်တဘ့ၣ်လီၤ. ကွၢ်ယၤ အဝဲသ့ၣ်နာ်က့န့ၣ် လၢအပူၤကွံာ်န့ၣ် မၤသးဒ်သိးဒီး ပဝဲပခဲခဲအံၤဒီး ပဝဲပ KNU ဒီး KTLA တၢ်အိၣ်သးခဲခဲအံၤလီၤ. အဝဲန့ၣ် Somaliland ဒီး Somalia နာ်က့ကန့ၣ်လီၤ. အဝဲန့ၣ် တၢ်ဆဲးတၢ်လၤတခါဃီ အိၣ်ကီၢ်တဘ့ၣ်ဃီ ကျိာ်တကျိာ်ဃီ တၢ်အီၣ်တၢ်အီနာ်က့အီၣ်ဝဲတမံၤဃီ ခီဖျိလၢ Somalia န့ၣ် အတၢ်လဲၤကျဲန့ၣ် ကလဲၤဝဲဒၣ်လၢ တၢ်အိၣ်ဃုာ်အီၣ်ဃုာ် တၢ်သူၣ်ထီၣ်ဝဲဒၣ်တၢ်တမံၤဃီ ဒီးကီၢ်စုဖှိၣ်ဖဲန့ၣ်အဃိဒီး အဝဲန့ၣ် ခီပညီဃီ တၢ်လဲၤထီၣ်လဲၤထီတအိၣ်ဘၣ်တနံၣ်န့ၣ် အိၣ်ဒၣ်ထဲတၢ်ဒုးတၢ်ယၤလဲၤလဲၤ တၢ်လဲၤထီၣ်လဲၤထီတအိၣ်ဘၣ် တၢ်ပကတဲလဲၣ်ဒ်သိးဒီး သူၣ်ဘီၣ်သးစၢ်ထံဖိကီၢ်ဖိနာ်က့ အတၢ်ပကတဲလဲၣ် တၢ်လဲၤထီၣ်လဲၤထီလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ တအိၣ်ဘၣ်ဘျီ အဝဲသ့ၣ်ထုးဖးအသးဒီး ဘိးဘၣ်ရၤလီၤတၢ်သဘျ့ဒ်သိးဒီးပဝဲပ KTLA မၤခဲခဲအံၤ အဝဲန့ၣ်ဝံၤအလီၢ်ခံန့ၣ် ဖးယံာ်မးဒီး အဝဲသ့ၣ်နာ်က့ ဆီလီၤဝဲဒီးအပဒိၣ်ပပှၢ်ဒီးအမုၢ်ကျိၤဝဲၤကွာ် မ့ၢ်တလၢပှဲၤဘၣ်နာ်က့ အခီပညီအက့ၢ်အဂီၤမ့ၢ်အိၣ်ဘီဘၣ်လီၤမး အန့ၣ်မးဒီးဖဲတယံာ်တမီၢ်ဘၣ်အံၤမး အံၣ်စရ့လးပာ်ပနီၣ်အီၤလၢ အဝဲန့ၣ်ထံကီၢ်တဘ့ၣ်, တုၤလၢအံၣ်စရ့လးပာ်ပနီၣ်အီၤလၢထံကီၢ်တဘ့ၣ်ဘျီန့ၣ် အခီပညီခီန့ၣ် အဝဲ ကဲထီၣ်ထံကီၢ်လံမး ဒီးထံကီၢ်လၢအဒိၣ်ဒ်သိးဒီးအမဲရကၤသိးန့ၣ် မ့ၢ်တပာ်ဖျါထီၣ်အသးဖျိဖျိဖျါဖျါလၢအဝဲပာ်ပနီၣ်ဘၣ်နာ်က့န့ၣ် လၢတၢ်နၢ်ပၢၢ်ဖီခိၣ်န့ၣ် အဝဲအိၣ်ဝဲဒၣ်လၢအလီၢ်ခံမး အိၣ်ဝဲဒၣ်လၢအံၣ်စရ့လးအလီၢ်ခံဒီး အံၣ်စရ့လးကအိၣ်ကဒါက့ၤလၢအဝဲန့ၣ် လၢ Somaliland အလီၢ်ခံ ဒ်န့ၣ်အသိးန့ၣ် ပဝဲနာ်က့ခဲခဲန့ၣ် ပပာ်ဖျါထီၣ်သး အမဲရကၤန့ၣ် ကွၢ်ဝဲဒၣ် ကကွၢ်ဝဲဒၣ်လီၤ ထံဒိၣ်ကီၢ်လဲၢ်န့ၣ် ကကွၢ်ဝဲဒၣ်လီၤ. အခီပညီန့ၣ် အကီၢ်ဖိတဘ့ၣ်ပာ်ဖျါထီၣ်အသးလံ လိၣ်ဘၣ်အကီၢ်လီၤ အဝဲအဲၣ်ဒိးအိၣ်မူဝဲဒ်သိးပှၤတကလုာ်လၢပူၤဖျဲးဒီးတၢ်သဘျ့ ပူၤဖျဲးဒီးတၢ်ဆီၣ်တံၢ်မၤနၢၤန့ၣ်ဒီး အခီပညီခီန့ၣ် မ့ၢ်တပာ်ပနီၣ်ဝဲဘၣ်နာ်က့ မ့ၢ်တအိၣ်ဝဲလၢအလီၢ်ခံဖျိဖျိဖျါဖျါဘၣ်နာ်က့ လၢတၢ်နၢ်ပၢၢ်ဖီခိၣ်န့ၣ် ပစံးတသ့ဘၣ်မး အန့ၣ်တခါ အန့ၣ်ကီၢ်ဝဲန့ၣ်တဘ့ၣ် ဒီးပက့ၤကွၢ်ကဒါက့ၤဒ်သိးဒီး ကီၢ်အံၣ်စရ့လး ကီၢ်အံၣ်စရ့လးနာ်က့ အဝဲန့ၣ် ပာ်ဖျါထီၣ်အသးသီသီခါန့ၣ် declare လီၤအသးသီသီခါနာ်က့န့ၣ် အဝဲ တလိၣ်ဒီးတၢ်ကပာ်ပနီၣ်အီၤန့ၣ် အဝဲအဒုၣ်အဒါလၢအိၣ်ဘိးဘိးဒံးဒံးဒီး ဒီးဖဲ အဝဲန့ၣ်သ့ၣ်တဖၣ်န့ၣ် ဒုးအီၤဘိမး အဝဲသ့ၣ်နာ်က့ကဟ့ၣ်အဃၣ်န့ၣ် နာ်က့န့ၣ် တုၤလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤဆူၣ်ဆူၣ်ကိၢ်ကိၢ်န့ၣ် အဝဲသ့ၣ်အပှၤဂီၢ်မုၢ် အပှၤကလုာ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်န့ၣ် လၢအိၣ်ဒီးတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ လၢအိၣ်ဒီး အဝဲန့ၣ်တၢ်ကျိၣ်ဖိစ့ဖိ လၢအိၣ်ကဲဒိၣ်ကဲပှၢ်သ့ၣ်တဖၣ်မ့ၢ်ဂ့ၤ နာ်က့န့ၣ် ဆီၣ်ထွဲလၢကျိၣ်စ့တနီၤ ဆီၣ်ထွဲလၢတၢ်ကူၣ်ဘၣ်ကူၣ်သ့တနီၤ က့ၤ အဝဲန့ၣ်မၤစၢၤသကိးက့ၤအံၣ်စရ့လးဒီး အံၣ်စရ့လးအိၣ်ဂၢၢ်အိၣ်ကျၢၤတုၤဒၣ်ခဲခဲအံၤမး အဝဲန့ၣ် ပှၤဘိးဘၣ်ရၤလီၤတၢ်သဘျ့န့ၣ် ပှၤန့ၢ်န့ၢ်တၢ်ဒိတၢ်တဲာ်လၢထံကီၢ်လၢအမၤန့ၢ်တၢ်သဘျ့သ့ၣ်တဖၣ်န့ၣ် အအိၣ်ဝံၤမးဒီး အဝဲသ့ၣ်ခီပညီကဘိးဘၣ်ရၤလီၤတၢ်သဘျ့လီၤမး ယအဲၣ်ဒိးစံးဆၢနၤကန့ၣ်မး တၢ်သံကွၢ် နတၢ်သံကွၢ်န့ၣ် အဝဲန့ၣ် ယတၢ်သံကွၢ်ခံဘီတဘီန့ၣ် ဝဲဒၣ် ပ ရဲၣ်လီၤပတၢ်သဘျ့လံ ပကစၢ် တၢ်ဘၢလီၤသးလံန့ၣ် အဝဲပသဂံၢ်ဘါ ဒုးတၢ်သိး military power သ့ၣ်တဖၣ်န့ၣ် အိၣ်လၢအိၣ်ပှဲၤဘၣ်ဂီၢ်စ့ၢ်ကီး ဒီးမုၢ်ကျိၤဝဲၤကွာ်ကျိၣ်စ့တၢ်နုာ်လီၤလၢထံဖိကီၢ်ဖိ ပှၤကမျၢၢ်ကသူအီၤ သူအီၤဝဲဒၣ် ဒီးယလၢမၤသ့အီၣ်ဘၣ်ဒၣ်ဝဲလၢကစၢၢ်ကတၢၢ်ဒၣ်ဝဲလၢအခီၣ်န့ၣ် မ့ၢ်ဘၣ်ဂီၢ်စ့ၢ်ကီး ဘၣ်ဂီၢ် နတၢ်သံကွၢ်ခါန့ၣ် ယအဲၣ်ဒိးစံးဆၢဒ်အံၤမး အဝဲန့ၣ်န့ၣ် ပမ့ၢ်အိၣ်ခိးတုၤလၢတၢ်လၢတၢ်ပှဲၤမးဒီး ပဘိးဘၣ်ရၤလီၤခီဒုး ခါဆံးမး ခီပညီကလၢကပှဲၤန့ၢ်ပှၤလဲၣ်. တၢ်အိၣ်သးခီမၤသးဒ်သိးဒီး Somaliland ဒီး Somalia ဖဲမုၢ်ကုၢ်န့ၣ် တနီၤဟီဒီးအဝဲ လဲၤဃုဒၣ်လၢအနီၢ်ကစၢ်တၢ်ဘၣ်ဘျုးဒၣ်ဝဲ ဒီးအဝဲန့ၣ် ခီပညီခီ ဒီးနီၢ်သူၣ်ထီၣ်ထံသူၣ်ထီၣ်ကီၢ်လၢအမ့ၢ် အဝဲကီၢ်သူလ့ၤက့ၤဘၣ်ဒီး လဲၤဒၣ်ဝဲဒၣ်လၢတၢ် ကအိၣ်ဃုာ်အီၣ်ဃုာ် မၤသကဲထီၣ်တၢ်တမံၤဃီဒီးပဒုၣ်ပဒါဘျီန့ၣ်ဒီး လၢတၢ်ဂ့ၢ်ဝဲန့ၣ်အဃိန့ၣ် KTLA GOK န့ၣ် ဘၣ်အိၣ်ဒီးအဃိဒီး ဘိးဘၣ်ရၤလီၤတၢ်သဘျ့ အဝဲပမ့ၢ်အိၣ်ခိးလၢတၢ်လၢတၢ်ပှဲၤဘျီ ပှၤဒိၣ်ဝဲန့ၣ် လဲၤတၢ်ဒ်အကျိၤအကျဲဒၣ်ဝဲဘၣ် တၢ်လၢတၢ်ပှဲၤနီတဘျီဝဲလဲၣ်. အဃိန့ၣ်ဒီးပဘၣ် လၢတၢ်အိၣ်သးကန့ၣ်အဖီခိၣ်အဃိန့ၣ်န့ၣ် အဝဲန့ၣ် GOK KTLA န့ၣ် ဘၣ်ဘိးဘၣ်ရၤလီၤတၢ်သဘျ့ဒီး လၢဘၣ်ဃးဒီးမုၢ်ကျိၤဝဲၤကွာ်ဒီးသုးမုၢ်ဒိၣ်အဂံၢ်အဘါလၢပှဲၤလံအခီဒ်န့ၣ် အခီပညီခီ ဒ်ဖဲယစံးဆၢနၤဖဲမုၢ်ကုၢ် အပူၤကွံာ်အသိးန့ၣ် အဝဲအခီပညီခီ ထံကီၢ်တဘ့ၣ်ဒီးတဘ့ၣ် ဘိးဘၣ်ရၤလီၤတၢ်သဘျ့န့ၣ် ဘၣ်ဟံးတၢ်ဆၢကတီၢ်မး. အဝဲန့ၣ်နာ်က့ဒီး တုၤလၢဘိးဘၣ်ရၤလီၤတၢ်သဘျ့ဝံၤဘျီဒုဒီး လၢ သုးမုၢ်ဒိၣ်ဂံၢ်ဘါ ဘၣ်ဃးဒီးမုၢ်ကျိၤဝဲၤကွာ်တၢ်သ့ၣ်တဖၣ်န့ၣ်ဒုး ကဘၣ်စးဒီးဆီလီၤပာ်လီၤဝဲရဲၣ်ကျဲၤလီၤဝဲ ခါရၣ်ခီၣ်ခါကယီကယီမး တခါန့ၣ် အဝဲမ့ၢ်ခီကွၢ်လၢ KNU ကဟ့ၣ်က့ၤနဲၣ်ကျဲပှၤကမၤဝဲခီဒုး အနံၣ် 70 ဘျဲၣ်လံဒီး တစးထီၣ်တၢ်နီတမံၤမံၤ အိၣ်တၢ်ထဲဒၣ်အဝဲသ့ၣ် အီၣ်ဒူၣ်အီၣ်ကလီၤဘၣ်ဃးဒီးကီၢ်သူလ့ၤဟီၣ်ကဝီၤပူၤန့ၣ် အဝဲသ့ၣ် ခူၣ်ထီၣ်ဒီးဝဲဒၣ်တၢ်ထူးတၢ်တီၤလၢဟီၣ်လာ်ဒိၣ်န့ၣ် ကဲပျုၢ်ကဲဖှိၣ်ဒီးအဝဲသ့ၣ်တၢ်ဒၣ်ဝဲလီၤဒီး တနီၤဃီဆီလီၤကျဲၤလီၤဝဲသးလၢယိၤကီၢ်သွံကီၢ်ကီၢ် တနီၤဃီဒီးဆီလီၤကျဲၤလီၤဝဲသးလၢဒၣ်အဝဲန့ၣ်လၢကီၢ်ပယီၤဃီတကပၤဒီး အနီၢ်ကစၢ်ဃီအဝဲသ့ၣ်အိၣ်ဒီးလၢယိၤကီၢ်ပူၤလၢမဲဆီးပူၤ လၢထံဖိကီၢ်ဖိဒီး လၢထံဖိကီၢ်ဖိဃီဘၣ်တၢ်ခးသံခးဟါမၢ် အဝဲသ့ၣ်ခီဖျိလၢအထံရူၢ်ကီၢ်သဲးကမၣ်အဃိန့ၣ် ပယီၤဟဲခးဟ့သး အဒုၣ်အဒါဟဲခးဟ့သးကွၢ်ဖဲကမၤန့ၣ် ထံဒိၣ်ထံဂၤကီၢ်ဂၤ သီၣ်သဲအဝဲ တဘၣ် တသ့ဘၣ်မနုၤအဃိလဲၣ်န့ၣ် လီၤတဲာ်သးလၢ ဖိအဝဲဟံၣ်တဖျၢၣ်ဃီအပူၤန့ၣ် ဖိဒီးမိၢ်ဒီးပၢ်အ့ၣ်လိာ်သးဘျီန့ၣ် ဘၣ်မၤသးဒ်သိးဒီး ခီပညီပှၤလၢဃၣ်ဃုာ်နာ်က့ ဟဲတဘၣ်ဃးဒီးပှၤလၢဃၣ်ဃုာ်ဘၣ်မးအၢယၤန့ၣ် လၢတၢ်န့ၣ်အဃိဒီး KTLA GOK န့ၣ် ဘၣ်ဂုာ်ဆူၣ်ပျိဆူၣ်န့ၣ် တၢ်သ့ၣ်တဖၣ်အံၤဒီး ဘၣ်စးထီၣ်ဆီလီၤပာ်လီၤဝဲ နမ့ၢ်အိၣ်ခိးဒီးဒုးတၢ်လၢတၢ်ပှဲၤဒုး အဝဲန့ၣ် တၢ်လၢတၢ်ပှဲၤနီတဘျီဝဲလဲၣ် တၢ်မ့ၢ်လၢမ့ၢ်ပှဲၤမးဒီး နကဘၣ်စးထီၣ်ခီဒုး အဝဲနစးထီၣ်ဘၣ်နီတဘျီလၢၤဝဲလဲၣ် နဘၣ်အိၣ်ခိးဒုးဆူမဲာ်ညါအနံၣ် 70 ဘျဲၣ်ဝံၤ 70 ဘျဲၣ် 70 ဘျဲၣ်ဝံၤ 70 ဘျဲၣ်န့ၣ် အန့ၣ်ယအဲၣ်ဒိးစံးဆၢနၤဒ်န့ၣ်မး အဝဲ တၢ်လၢ ဘၣ်ဃးလၢပခိၣ်ပနၢ် ခူထူခိၣ်လွဲဒီးအီၣ်ဒူၣ်အီၣ်ကလီၤဒၣ်သ့ၣ်တဖၣ်န့ၣ် ဒုးဒီး ယအဲၣ်ဒိးတဲ အဝဲန့ၣ်ခီဒုးဒီး ယဆိကမိၣ်ဒုး 80 မျးကယၤဒုးကလဲၤလၢပသုးမုၢ်ဒိၣ်လီၤ ဘၣ်မနုၤပသုးမုၢ်ဒိၣ်ဂီၢ်ဂီၢ်လၢကီၢ် ပကတဲလၢအိၣ်လၢကီၢ်ပူၤဒီးအီၣ်မ့ၤတကနၣ်ကလၢာ်လၢ အစၢၤဒၢလီၤ ထံကလီၢ်န့ၣ် အစၢၤဒၢလီၤဝဲန့ၣ် အဝဲန့ၣ်အီၣ်ပာ်ဒီးညါအူထံကလီၤဝဲန့ၣ် ဘၣ်မနုၤပတၢ်ပတၢ်န့ၣ် အိၣ်ဖးအါညါဒီး ပမ့ၢ်တ ပခိၣ်ပနၢ်မ့ၢ်တမၤတၢ်သ့ဒီးဘၣ်ဒုးဒီး ပခိၣ်ပနၢ်ဒုး ယတဆိကမိၣ်လၢအဂ့ၢ် တဘၣ်ဒ့ဘၣ်ကမၣ်တၢ်နီတမံၤဘၣ်မနုၤ တၢ်နဘုၣ်ဂီၤဖဲ နဘၣ်အီၣ်ဂီၤဖဲနုၢ်ထံလီၤ နဘုၣ်မဲာ်တဲးလဲးဒီးဘၣ်အီၣ်ဂီၤ မဲာ်တဲးလဲးနုၢ်ထံလီၤအဃိန့ၣ် အဝဲသ့ၣ်တၢ်မၤအိၣ်တၢ်မၤဒၣ်ဝဲ ဒီးလၢ တၢ်တဘီဝဲန့ၣ်ဒုး အဝဲဒၣ်ကလဲၤဒၣ်ဝဲဒ်န့ၣ် ဒီးခံခါ ခီဒုး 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 နတၢ်ခီၣ်ဆၢကယၤဝဲန့ၣ် ယအဲၣ်ဒိးစံးဆၢကနၤတစဲးဖိဒံး အဝဲနမ့ၢ်တဲလၢ နဘုၣ်ကျီၢ်ဒီးနဘၣ်အီၣ်ကျီၢ်နုၢ်ထံ နဘုၣ်မဲာ်တဲးလဲးဒီးနဘၣ်အီၣ်မဲာ်တဲးလဲးနုၢ်ထံန့ၣ် ပနၢ်ပၢၢ်သ့မးတခါန့ၣ် နာ်က့နဆိကမိၣ်ကယၤထံထံလၢယတၢ်စံးဆၢနၤန့ၣ် မ့ၢ်ဧါတမ့ၢ်ဧါန့ၣ် တုၤမ့ၢ်လၢ အဝဲန့ၣ်တၢ်ဒုးတၢ်ယၤအိၣ်ဒီး အဝဲန့ၣ်ထံဖိကီၢ်ဖိဘၣ်ဃ့ၢ်ဘၣ်ကီဘၣ်ခဲလိာ်ဘၣ် အဝဲန့ၣ် ခီပညီတၢ်ချံတၢ်သၣ်တလၢလၢၤဘၣ် ကထီၣ်သုးကလၢ အခီပညီကထီၣ်သုး အဖီတဖျၢၣ်န့ၣ် အခီပညီခီန့ၣ် ဒ်သိးဒီး ကျိချံကလၢ ကျိချံ ကခးဘၣ်တၢ်အဂီၢ်န့ၣ် အဝဲန့ၣ် ပမ့ၢ်တဲလၢ ဒ်သိးဒီး ခဲခဲပတဲမးအဘီကတုၤဒ်သိးသုးက့ယဲၢ်သိးန့ၣ် ထူအိၣ်လွဲပှၤညါတၢ်ထူးတၢ်တီၤန့ၣ် ခူၣ်သးပှၤညါန့ၣ် ထံအိၣ်နိအိၣ်ဒုလီၤ ကမျၢၢ်အီၤတသ့ သုးက့လွံၢ်နာ်က့ကန့ၣ်လီၤ သုးက့ကိးဘ့ၣ်ဒဲးကန့ၣ်လီၤ. ကဲမ့မ့ၢ်ကန့ၣ်ခီဒီး တၢ်ဒုးတၢ်ယၤမ့ၢ်အိၣ်ဒီး ကမျၢၢ်မ့ၢ်ဟးမ့ၢ်ဃ့ၢ်မှံဟးဖျိးန့ၣ်န့ၣ် ဘၣ်မနုၤအဃိလၢ အဝဲန့ၣ် တီနီၢ်ခဲဖ့သ့ၣ်တဖၣ်ဘၣ်ဟဲပၢၢ်ဒီး တနီသရံၣ်ခဲဖ့သ့ၣ်တဖၣ်ဘၣ်ဟဲပၢၢ်ဒီး အဝဲန့ၣ်ဝံၤဒီး ပရၢလိာ်ခဲဖ့သ့ၣ်တဖၣ်န့ၣ် ဘၣ်ဟဲပၢၢ်ဒီး အဝဲန့ၣ် တၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် ဟဲဒီးလၢကမျၢၢ်လီၤဝဲန့ၣ် တၢ်အိၣ်ဖှိၣ်တနီၤနီၤန့ၣ် ဘၣ်အိးထီၣ်တၢ်မၤစၢၤ ကမျၢၢ်တနီၤနီၤန့ၣ် ဘၣ်အိးထီၣ်တၢ်မၤစၢၤ ဘၣ်ဆီၣ်ထွဲ ခီပညီခီန့ၣ် KNU အခိၣ်အနၢ်သ့ၣ်တဖၣ်န့ၣ် အခီပညီခီန့ၣ် အတၢ်ဖံးတၢ်မၤအမုၢ်ကျိၤဝဲၤကွာ်ဝဲန့ၣ် လဲၤဒၣ်လၢအဝဲသ့ၣ်အတၢ်ကဲဘျုးကဲဖှိၣ်ဒၣ်ဝဲလီၤ. မ့ၢ်ကဲဘျုးလၢသုးမုၢ်သံၣ်ဘိအဂီၢ်န့ၣ် တမ့ၢ်လၢ ပရၢလိာ်ခဲဖ့သ့ၣ် တနီသရံၣ်ခဲဖ့သ့ၣ် ဝံၤဒီးတီနီၢ်ခဲဖ့သ့ၣ် တၢ်သ့ၣ် ခဲဖ့သ့ၣ်တဖၣ်န့ၣ် တဘၣ်ဟဲအိၣ်ဒီးမးမး တၢ်သ့ၣ်တဖၣ်န့ၣ် နဲနာ်က့ကြၢးလၢ နဆိကမိၣ်ဒီးနကွၢ်ထံတၢ်အိၣ်သး တသ့ဖဲအသ့မး တၢ်လၢယအဲၣ်ဒိး အဝဲန့ၣ်တဲပၠးန့ၣ် တမ့ၢ်လၢယစံးဆၢထဲနီၤဘၣ် ယစံးဆၢဒၣ်ဝဲန့ၣ် ယစံးဆၢခဲန့ၣ်ဒီးကမျၢၢ်အဂီၢ်န့ၣ် တၢ်ခါဝဲတခီဒုဒီး ဘၣ်ဒၣ်ထံဖိကီၢ်ဖိပှၤကမျၢၢ်လၢထံချၢကီၢ်ချၢန့ၣ်ဒီး အလီၢ်အိၣ်လၢပဘၣ်မၤ နီၢ်နီၢ်န့ၣ် ပစံးလီၤပသးလၢ ပသးလီဘၣ် ပတၢ်သဘျ့ဒုဒီး အဝဲ ယဲဒုးတနၢ်ပၢၢ်နီတမံၤဒီး အိၣ်ဒၣ်လၢတၢ်သံကွၢ်အိၣ်ဒီး ယသံကွၢ်လီၤဝံၤဒီး နီၣ်ဂံၢ်လွံၢ်ခါတခါလၢယကသံကွၢ်န့ၣ် ပရၤလီၤတၢ်သဘျ့အံၤန့ၣ် ပပှၤကလုာ်ထံဖိကီၢ်ဖိ ပှၤကမျၢၢ်လၢထံလီၢ်ကီၢ်ပူၤ ဒီးထံချၢကီၢ်ချၢ ထံကုၢ်ဒီးပှၤ 50 မျးကယၤလံ စ့ၢ်ကီးဧါ. နတၢ်သံကွၢ်ခါန့ၣ် ယစံးဆၢမၢနၤ, ခီပညီန့ၣ် အဝဲန့ၣ် KTLA GOK အတၢ်ဘိးဘၣ်ရၤလီၤတၢ်သဘျ့ဝဲန့ၣ်န့ၣ် ထံဖိကီၢ်ဖိလၢ ကီၢ်ပူၤန့ၣ် ထံဃၢဒီး GOK အံၤန့ၣ် 150 အိၣ်လံဧါန့ၣ် တၢ်သံကွၢ်တခါန့ၣ် ယဘၣ်သးစံးဆၢ, နမ့ၢ်တနာ်ဘၣ်န့ၣ်, နမ့ၢ်တနာ်ဘၣ်န့ၣ် နဟ့ၣ်ယၤ KNU အတၢ်ခွဲးတၢ်ယာ်ဒ်အံၤ, ခီပညီန့ၣ် ဟ့ၣ်ယၤတၢ်ပျဲ free လၢ ပှၤလၢကလဲၤလၢတၢ်သူၣ်ထီၣ်ထံသူၣ်ထီၣ်ကီၢ်သူၣ်ထီၣ်ကညီအကီၢ် သူၣ်ထီၣ်ကီၢ်သူလ့ၤလိၤလိၤဝဲန့ၣ်န့ၣ် ဟ့ၣ်ယၤတၢ်ပျဲလၢထံဖိကီၢ်ဖိအအိၣ်လၢတၢ်သဘျ့လၢမ့ၢ်တဲသးခီန့ၣ် သုမ့ၢ်အဲၣ်ဒိးပိာ်ဝဲဒၣ် KTLA GOK အခံလၢတၢ်ကသူၣ်ထီၣ်ကီၢ်ကညီအကီၢ်လၢတၢ်သဘျ့ဝဲအံၤန့ၣ်န့ၣ် ပဟ့ၣ်သု free လီၤလၢဒိခိၣ်ဂီၤသ့လီၤန့ၣ် မၢယၤ KNU ထုးဒီးလံာ်ဘိးဘၣ်ရၤလီၤယၤတဘ့ၣ် အဝဲန့ၣ်န့ၣ် အစၢန့ၣ်ကဖျါဖဲန့ၣ် ဝံၤဒီးအဂၤတခါန့ၣ်န့ၣ် ဟ့ၣ်ယၤတၢ်ခွဲးတၢ်ယာ်လၢဘိးဘၣ်ရၤလီၤလၢ မၢ KNU ထုးဒီးလံာ်တဘ့ၣ် ဘိးဘၣ်ရၤလီၤ ဒ်သိးဒီး GOK KTLA ဘိးဘၣ်ရၤလီၤသးန့ၣ် ခဲခဲအံၤန့ၣ် သုးမုၢ်သံၣ်ဘိသ့ၣ်ဧၢ, KNDO မ့ၢ်ဂ့ၤ KNLA မ့ၢ်ဂ့ၤ, သုမ့ၢ်ထံၣ်လၢတၢ်ကရၢကရိတဖုဂ့ၤတဖုဂ့ၤဂ့ၤ ဂဲၤဆၢထၢၣ်လၢအပှၤကလုာ်အဂီၢ် လၢတၢ်ကမၤန့ၢ်က့ၤထံ မၤန့ၢ်က့ၤကီၢ် မၤန့ၢ်က့ၤကညီအကီၢ်န့ၣ် ပဟ့ၣ်သုတၢ်ပျဲလၢလၢပှဲၤပှဲၤလီၤ လၢသုထံၣ်လၢတၢ်ကရၢကရိဖဲလဲၣ်တဖုလဲၣ်ဂ့ၤန့ၣ် သုမၤသကိးတၢ်ဒီးအဝဲသ့ၣ်သ့လီၤန့ၣ် မၢ KNU ထုးဒီးဘိးဘၣ်ရၤလီၤယၤလံာ်တဘ့ၣ် အစၢကဖျါဖဲန့ၣ် န KNLA ဒီးန KNDO န့ၣ် ဟဲက့ၤမၤသကိးက့ၤတၢ်ဒီး ခီပညီခီန့ၣ် KTLA မ့ၢ်တလၢာ်ဘၣ်နက့ သၢပူန့ၣ် ကခံပူညါ နမ့ၢ်တနာ်ဘၣ်နမၤကွၢ်ယၤ, ခဲခဲအံၤခီန့ၣ် အဝဲသ့ၣ်မၤဝဲဒ်လဲၣ်န့ၣ် ခီပညီပှၤလၢအမ့ၢ်မၤသကိးတၢ်ဒီး KTLA န့ၣ် ကဘၣ်တၢ်ထုးထီၣ်ကွံာ်လၢမူဒါပူၤလီၤန့ၣ် အဝဲသ့ၣ်ပျံၤဝဲဒၣ်လၢ အသုးမုၢ်သံၣ်ဘိန့ၣ် ကဃ့ၢ်သဒၣ်အဝဲသ့ၣ်, ဖဲန့ၣ်န့ၣ် အစၢဖျါလံအကျ့ အဝဲန့ၣ်တၢ်သံကွၢ်န့ၣ် အစၢဖျါလံမး, အဒိန့ၣ် နၤဒီးယၤ ပတဲသကိးက့ၤတၢ်ဝံၤဒီးယဖီၣ်လီၤဘီဃီန့ၣ် ယတဘျီပှၤနီတဂၤဂၤဘၣ်, ပှၤဟဲ comment ဖးညါန့ၣ်န့ၣ် ထဲဒၣ်ပှၤအိၣ်လၢဒၣ် KTLA အပူၤန့ၣ် ပကတဲလၢပှၤ comment အဖျၢၣ်လၢ 70 80 ဝဲန့ၣ်န့ၣ် ပှၤလၢအတကဲဘၣ်န့ၣ် အိၣ်ဒၣ်တဂၤခံဂၤလီၤ. နက့ၤကွၢ်က့ၤဖဲန့ၣ် နအီၣ်ဘၣ်လီၤမး. တၢ်ခါဝဲန့ၣ် ပှၤလၢအိၣ်လၢ တၢ်လီၢ်ဆူ သုးက့ခံသၢ ပကတဲဒၢခံသၢယဲၢ်ဆူန့ၣ်ဃီဒီး တမ့ၢ်အလီၢ်အဲကၠိအိၣ်ကိးဂၤဒဲးဒီး လၢထံလီၢ်ကီၢ်ပူၤ မ့ၢ်ဘၣ်, မ့ၢ်ဘၣ်, တလိၣ် အဝဲန့ၣ်တလိၣ် မၤကဲအံၤ မၤလၢတၢ်မ့ၢ်တၢ်တီဖီခိၣ်, မၢယၤ KNU န့ၣ် ထုးထီၣ်ယၤလံာ်တဘ့ၣ်, မၢယၤ သုမ့ၢ်တဲလၢ သုမ့ၢ်အဲၣ်ဒိးသ့ၣ်ညါတၢ်အိၣ်သးနီၢ်နီၢ်လၢ ထံဖိကီၢ်ဖိပိာ်ဝဲဒၣ် KTLA အခံန့ၣ် 150 အိၣ်ကီးဧါန့ၣ် မၢထုးထီၣ်ယၤလံာ်တဘ့ၣ် ဟ့ၣ်ယၤတၢ်ပျဲလၢမၤတ့ၢ်တၢ်နီတဂၤဂၤဂ့ၤ အစၢကဖျါဖဲန့ၣ်, န KNU န့ၣ် ပျံၤဝဲလၢကမျၢၢ်န့ၣ် ကဃ့ၢ်သဒၣ်အီၤတပှၢ်ခံလၢၤဘၣ်န့ၣ် လူၤ control ဝဲဒၣ်လၢလူၤ အဝဲန့ၣ်လူၤပၢဝဲဒၣ်လၢ ဟံးဝဲဒၣ် power မး ဟံးဝဲတၢ်စိတၢ်ကမီၤမၤဝဲဒ်န့ၣ် အခီပညီန့ၣ် လၢတၢ်န့ၣ်အဃိန့ၣ်န့ၣ် အဝဲန့ၣ် ခီပညီ နပၢ နမ့ၢ်ပၢဒီးယၤန့ၣ် ဆူမဲာ်ညါဒီးအနံၣ် 70 ဝံၤ 70 ညါက့န့ၣ် နပှၤကလုာ်န့ၣ် တသဘျ့ဒီးနီတဘျီဘၣ်ကျ့, နမ့ၢ်ဆီၣ်ထွဲဒီးပှၤဒိၣ်ဝဲန့ၣ်အခံန့ၣ် မုၢ်တဆံးဆံးဒီးနကနၢ်ဟူဘၣ်ဒီးလၢနပှၤကလုာ်သံ နသုးမုၢ်သံၣ်ဘိသံလီၤ. ဘၣ်မနုၤဃိလဲၣ်န့ၣ် ပှၤသံခဲလၢာ် အဝဲန့ၣ် ပှၤခံဒူၣ်အ့ၣ်လိာ်သး ပှၤခံဒူၣ်အ့ၣ်လိာ်သးဒီးဂုာ်တၢ်စိတၢ်ကမီၤဝဲန့ၣ် ပဝဲပသုးမုၢ်သံၣ်ဘိဃီန့ၣ် လဲၤသံခဲလၢာ်ပှၤခံဒူၣ်ဝဲန့ၣ် ကန့ၢ်ဘၣ်တၢ်စိတၢ်ကမီၤအဂီၢ်အဃိန့ၣ်န့ၣ် အဝဲ လၢပဂဲၤစံးဂဲၤကတိၤလၢတၢ်ဂ့ၢ်ဝဲန့ၣ် နမ့ၢ်တနာ်ဘၣ်န့ၣ် နမ့ၢ်ယၤ KNU ထုးဒီးဘိးဘၣ်ရၤလီၤယၤလံာ်တဘ့ၣ်န့ၣ် အစၢကဖျါဖဲန့ၣ် နတၢ်သံကွၢ်ဝဲန့ၣ် အဝဲယတၢ်သံကွၢ်ဒီး အဝဲဒၣ် တၢ်လီၢ်ကမၢကမၣ်ကယၤဒီး ယၤယသံကွၢ်ဒီး ယသံကွၢ်လီၤ ယဲၢ်ဘီတဘီမး ယတၢ်သံကွၢ် ယဲၢ်ဘီတဘီလံ ပ KTLA ရၤလီၤတၢ်သဘျ့လံဒီးဘၣ်မနုၤအဃိလၢ အတၢ်ကၠီသန့သ့ၣ်တဖၣ် ခဲလၢာ်န့ၣ် ဘၣ်ကတိၤဒုဒွဲ ကတိၤတရီတပါ ထီဘိထီဃာ်ဒီးလၢပ KNU ခိၣ်နၢ်သ့ၣ်တဖၣ်ဒ်လဲၣ်န့ၣ် မ့ၢ် ယကဲလၢနတၢ်သံကွၢ်ဝဲန့ၣ် ဒီးနဲဒၣ်က့ ပစံးဆၢနၤဒီး တမ့ၢ်လၢအဝဲနတၢ်သံကွၢ်တဘီပာ်ဒီး အဝဲခီပညီနတၢ်သံကွၢ်တဘီဝဲန့ၣ် ဘၣ်နသးလံဒီး နသးမံဖဲန့ၣ်က့ၤ သုကနၣ်လၢပတၢ်စံးဆၢနၤအဖီခိၣ်ဒီး ပဲာ်ထံနီၤဖးယဲၢ်သ့ နကဘၣ်အိၣ်ဖဲလဲၣ်ဖဲလဲၣ် နတၢ်သံကွၢ်ဝဲန့ၣ်ခီန့ၣ်န့ၣ် ခီပညီ KTLA န့ၣ် ဘိးဘၣ်ရၤလီၤတၢ်သဘျ့လံဒီး အဝဲန့ၣ် ဘၣ်မနုၤဃိလၢအပှၤမၤတၢ်ကစီၣ်သန့သ့ၣ်တဖၣ် ဘၣ်တဲဆူးတဲဆါဒံးအဝဲသ့ၣ်လဲၣ်န့ၣ်ဒီး ပဝဲတဲဝဲလိၤလိၤဘီန့ၣ် ပတဘၣ်သးလၢပပှၤကလုာ်န့ၣ် ကဲထီၣ်ကုၢ်ဘၣ်. ကဲထီၣ်ကုၢ်တံာ်ဒၣ်အခီပညီန့ၣ် KNU အကရၢခိၣ် အဝဲန့ၣ် ဖုကွဲၤထူဝ့တဲဝဲရှဲရှဲဖိလီၤ. တဲဝဲဒၣ်လၢ ကီၢ်ပယီၤပူၤန့ၣ်န့ၣ် သုးမုၢ်ဒိၣ်ကဘၣ်အိၣ်ဒၣ်တဖုလီၤ. အခီပညီန့ၣ် ကီၢ်ပယီၤန့ၣ် ပယီၤန့ၣ်န့ၣ် ပဝဲပှၤကညီမ့ၢ်ဂ့ၤ မတၤဂ့ၤမတၤဂ့ၤ ကချ့ၣ် ရခိုင် ရှမ်း မတၤလဲၣ် အချင်း ကဘၣ်က့ၤကဲထီၣ်ဝဲဒၣ်ပယီၤကလုာ်ဒီး ကလုာ်ဒူၣ်အသုးမုၢ်ဒိၣ်သ့ၣ်တဖၣ်န့ၣ် ကဘၣ်က့ၤကဲထီၣ်က့ၤဝဲဒၣ်ပယီၤအသုးမုၢ်ဒိၣ်တခါဃီလီၤ. လၢတၢ်န့ၣ်အဃိန့ၣ် ပတူၢ်လိာ်တသ့ဘၣ်အဃိန့ၣ်န့ၣ် ပဘၣ်တဲတၢ်ဂ့ၢ်တခါဝဲန့ၣ် ဒီးအဂၤတခါဃီန့ၣ် KNU ထံဂုၤကီၢ်ဂၤအပှၤကတိၤတၢ်ပၢ အဝဲန့ၣ် ဖးဒံၣ်တီန့ တၢ်လၢတၢ်ကရၢကရိန့ၣ် အပဒိၣ်တအိၣ်ဘၣ်, အိၣ်ဒၣ် အပှၤတီခိၣ်ရိၣ်မဲအခိၣ်အနၢ်လီၤ. ဖးဒံၣ်တီန့တဲဝဲဒ်လဲၣ်န့ၣ် ပဝဲဒၣ်အံၤ အခီပညီန့ၣ် ပဝဲဒၣ် KNU အံၤ ပဝဲဒၣ် KNU ကညီဒီကလုာ်စၢဖှိၣ်ကရၢအံၤန့ၣ် ပတ အဝဲန့ၣ် ဘၣ်ဃးဒီး ထံသဘျ့ကီၢ်သဘျ့န့ၣ် ပတသူၣ်ထီၣ်ဘၣ် တဲဝဲဒၣ်. ကျွန်တော်တို့ဟာ တဲဝဲဒၣ် လွတ်လပ်ရေးတိုင်းပြည် မတည်ထောင်ဘူး တဲဝဲဒၣ်. ပဝဲဒၣ်အံၤ ဘၣ်ဃးဒီး ထံသဘျ့ကီၢ်သဘျ့န့ၣ် ပတသူၣ်ထီၣ်ဘၣ်. အစၢဖျါလံဒီး လၢတၢ်ဂ့ၢ်ဝဲန့ၣ်အဃိန့ၣ် ပဘၣ်ယိၣ်လၢပပှၤကလုာ်န့ၣ် ကပိာ်ဘၣ်ပပှၤသ့ၣ်တဖၣ်လၢက့ၤကဲထီၣ်ပယီၤဝဲန့ၣ်ဒီး ပပှၤကလုာ်ကလီၤမၢ်အဃိန့ၣ်ဒီး အဝဲန့ၣ် KTLA အပှၤတဲတၢ်ကစီၣ်သ့ၣ်တဖၣ်န့ၣ် ဂုာ်ကျဲးစၢးဂဲၤစံၣ်ဂဲၤကတိၤဒ်သိးဒီး ကမျၢၢ်သ့ၣ်တဖၣ်ကသ့ၣ်ညါတၢ်အိၣ်သးဝဲန့ၣ် အဝဲန့ၣ်လီၤ. မ့တမ့ၢ်ဘၣ်န့ၣ် ပတအဲၣ်ဒိးတဲဆါမတၤနီတဂၤဂၤဘၣ်. မတၤမးတအဲၣ်ဒိးတဲဆါမတၤဘၣ်. အခီပညီခဲခဲအံၤန့ၣ် KNU ခိၣ်နၢ်ဘီဘၣ်ရၤလီၤဒ်လဲၣ်တဘ့ၣ် လၢခီပညီန့ၣ် ကညီဖီၣ်စုကဝဲၤကိးဖုဒဲးသ့ၣ်ဧၢ, ခဲခဲအံၤန့ၣ် ဟဲက့ၤပာ်ဖှိၣ်ထီၣ်က့ၤသး, ပကသူၣ်ထီၣ်က့ၤ ကညီအကီၢ်လၢအမ့ၢ်ဝဲဒၣ်ကီၢ်သူလ့ၤဝဲအံၤန့ၣ်န့ၣ် တဂၤလၢအလီၢ်ဒီးအသနၢၣ်န့ၣ်န့ၣ် ဟဲက့ၤပာ်ဖှိၣ်ထီၣ်က့ၤသးဒီး ပကဆီလီၤကျဲၤလီၤမၤဘၣ်က့ၤတၢ်ပၢတၢ်ပြး DKBA န့ၣ် ကဘၣ်ဟံးမူဒါဒ်လဲၣ်, BGF န့ၣ် ကဘၣ်ဟံးမူဒါဒ်လဲၣ်, KTLA န့ၣ် ကဘၣ်ဟံးမူဒါဒ်လဲၣ်, ကဘၣ်အိၣ်ဆီလီၤကျဲၤလီၤပာ်လီၤဝဲလၢဟီၣ်ကဝီၤဖဲလဲၣ်န့ၣ် ထုးထီၣ်ဘိးဘၣ်ရၤလီၤဒ်လဲၣ်တဘ့ၣ်န့ၣ် အဝဲန့ၣ်တၢ်ဂ့ၢ်ကီတအိၣ်နီတဘျီဘျီလီၤ. မတၤမးတကတိၤဆါလိာ်သးလၢၤဘၣ်. ခဲက့ၤခီဖျိလၢအဝဲသ့ၣ် အဲၣ်ဒိးလဲၤကဲထီၣ်တၢ်တမံၤဃီဒီးပယီၤအဃိန့ၣ်န့ၣ် အဝဲတၢ်ဂဲၤစံၣ်ဂဲၤကတိၤသ့ၣ်တဖၣ်အံၤ ဘၣ်အိၣ်ဒံးဝဲ, အန့ၣ်ကြၢးလၢနနၢ်ပၢၢ်တၢ်တခါဝဲန့ၣ် သံကွၢ်မး, သံကွၢ်, အဝဲန့ၣ်န့ၣ်, အဝဲန့ၣ်န့ၣ် လၢတၢ် ယရှဲပၠးနၤလၢတၢ်အိၣ်သးအဖီခိၣ်လၢ အခီပညီဒ်သိးနကနၢ်ပၢၢ်အဂီၢ်န့ၣ် နသံကွၢ်ဝံၤဒီးနပာ်နံၤသး ငဲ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 ဝံၤဒီး ဝံၤလီၤမ့ၢ်ဒ်န့ၣ်ကသ့ နပဲာ်ထံနီၤဖးယံၤသ့န့ၣ်နာ်က့ ပဘၣ်သူၣ်ဘၣ်သးလီၤ. ပယၤန့ၣ် ယအိၣ်ဒီးတၢ်ဘၣ်သူၣ်ဘၣ်သးလၢယပှၤကိးဖုဒဲးအတၢ်ထၢဒုလီၤ လၢပကတဲကလၢပခိၣ်ပနၢ် တၢ်ကိးဖုဒဲးအတၢ်န့ၣ် ယအိၣ်ဒီးတၢ်ဘၣ်သူၣ်ဘၣ်သး, အဝဲဝံၤဒီးနီၣ်ဂံၢ် ဃုခါတခါလၢယအဲၣ်ဒိးသံကွၢ်န့ၣ် အဝဲ ပတဲတၢ်ဒိ နကဲဝဲဒၣ်ပှၤတမဲာ်ဒၣ် နတမဲာ်ပြၢဒၣ်တဂၤလီၤ နလဲၤထီၣ်တမဲာ်ပြၢဒၣ်ဘၣ် ပှၤယါပပနၢ်ပၢ်ဘၣ် လဲၤလိာ်ဒီးမဲာ်သူၣ်မဲာ်သးသ့ၣ်ဖး နာ်က့န့ၣ် နနၢၤဒၣ်ဘၣ် နနၢၤလၢအမး တုၤလၢတၢ်ပြၢဝံၤ တၢ်ပြၢဝံၤဘၣ် အဝဲပှၤဒုးကံၢ်ဒီးခါဘၣ် ပှၤဒုးကံၢ်ဒီးခါဘၣ်လၢယၤလီၤ. ဒီးခီပညီန့ၣ် ယအဲၣ်ဒိးတဲန့ၣ် တၢ်အိၣ်သးတခါအံၤလၢပ KNU တၢ်ရဲၣ်တၢ်ကျဲၤအဃိဒီး အဝဲ ပထံၣ်ဘၣ်လၢသုးမီၤစိရိၤဖီၣ်သဲးတဖၣ်န့ၣ် လၢပကီၢ်သူလ့ၤဒီတဘ့ၣ်ညါဟီၣ်ကဝီၤ ယဲယတယာ်တဘၣ် ယထံၣ်ဘၣ်လၢဟီၣ်ကဝီၤပူၤန့ၣ်ဒီး တၢ်ကိၢ်ထီၣ်အံၤလၢတၢ်သီအူတၢ်ကိၢ်ထီၣ်ဒီးတုၤလီၤလၢ တၢ်ခံလၢာ်လၢရိၤနီၢ်ကီၢ်သးန့ၣ် ထံၣ်ဘၣ်လၢ KNLA ကဲ မ့ၢ်ဒၣ်လၢအဝဲသ့ၣ်တၢ်ရဲၣ်တၢ်ကျဲၤအဃိဒီး ဖီၣ်သ့ၣ်တဖၣ်ဖျိးထီၣ် ခီပညီအဝဲ တၢ်သ့ၣ်တဖၣ်န့ၣ် ကြၢးလၢပ KTLA ခိၣ်နၢ် ဒီးပ KNLA ပကညီဒီကလုာ်စၢဖှိၣ်ကရၢခိၣ်နၢ်သ့ၣ်တဖၣ် ထံၣ်လိာ်အသကိးဒီး မ့ၢ်ရၤလီၤဒီးရၤလီၤမး ဝဲယတူၢ်ဘၣ်ဒ်သိးဒီး အဝဲဒ်သိးဒီးလၢ ပကတဲမးလၢပကီၢ်သူလ့ၤ ကီၢ်ခိၣ်ချၢ အဝဲဒၣ်လၢ ယဒုးဃီဒီး အဝဲဒၣ်လဲၤမၤ ယတူၢ်ဘၣ်ဒ်သိးလဲၤမၤဘျီဝဲလၢ ပှၤလၢအပြၢတၢ်သ့ၣ်တဖၣ် လဲၤလိာ်အမဲာ်ညါန့ၣ် ကိးဘီဒဲးဘီဒီး တၢ်ခါဝဲန့ၣ် ပတဲတၢ်ဒိဝဲန့ၣ်ဒီး တၢ်ဝဲန့ၣ် ယဲယမ့ၢ်အိၣ်ဘၣ်လၢအဝဲသ့ၣ်လီၤဒီး အဒိနမ့ၢ်ပှၤတမဲာ်ပြၢတၢ်ဖိတဂၤဒီး နမ့ၢ်နုာ်တၢ်ဒီးခါဘၣ်ဃီပှၤဒုးကံၢ်တၢ်လၢယၤ ခိၣ်ဖးကျိၣ်စ့သ့ၣ်တဖၣ် ပှၤဟ့ၣ်လီၤလၢယၤ ဒီးတၢ်သ့ၣ်တဖၣ်န့ၣ် ပူၤလဲသ့ၣ်တဖၣ် ပှၤဟ့ၣ်လီၤလၢယၤဝဲ ယဆိကမိၣ်နကတူၢ်ဘၣ်ယၤလၢဝဲန့ၣ် မ့ၢ်ဘၣ်ကျံးအဝဲ နတၢ်နၢ်ပၢၢ်မ့ၢ်အိၣ်ဒီးကန့ၣ်လီၤဃီဒီး အဝဲခီပညီဃီ ပှၤတဂၤဂ့ၤတဂၤဂ့ၤမ့ၢ် လၢကဲခိၣ်ကဲနၢ် တၢ်ဆိကမိၣ်မ့ၢ်အိၣ်ဒီး ဒ်သိးနၤအပတီၢ်ဃီဒီး အဝဲခီပညီဃီဒီး အိၣ်ဒီးလၢ ထံဖိကီၢ်ဖိန့ၣ် ကဘၣ်ဒုးသံဒုးဟါမၢ်တၢ်သးကါအံၤ တစိၤဝံၤတစိၤလီၤမး ယကရှင်းနၤကါအံၤမး နဆိကမိၣ်ယါတထံ နကဲဝဲဒၣ် ပှၤဒၢးတၢ်ဖိတဂၤ နကဲဝဲဒၣ် အဝဲန့ၣ်ကီၢ်သူလ့ၤအခိၣ်အနၢ်တဂၤ နမၤတၢ်လၢထံကီၢ်ဒီးပှၤကလုာ်အဂီၢ် နဒုၣ်နဒါန့ၣ်မ့ၢ်ဒၣ်ပှၤ အခီပညီပယီၤသုးမီၤစိရိၤလီၤ. ပယီၤသုးမီၤစိရိၤဟဲထီၣ်လၢနဟီၣ်ကဝီၤပူၤဒီး ဟဲတ့ထီၣ်ကျဲ ဟဲဆီလီၤတၢ်ပၢတၢ်ပြးအရူအတ့ ဟဲအဝဲန့ၣ် ခီပညီက အဝဲသ့ၣ် ဟဲနုာ်လီၤလၢပကီၢ်သူလ့ၤဟီၣ်ကဝီၤပူၤလၢ ဘၣ်ဒီးပှၤလၢ ကူၣ်ဘၣ်ကူၣ်သ့လၢအပတီၢ်ထီ အဝဲန့ၣ်ပယီၤသုးမီၤစိရိၤအသုးမုၢ်သံၣ်ဘိသ့ၣ်တဖၣ်န့ၣ် ဖဲန့ၣ်အခါန့ၣ်န့ၣ် လၢအပူၤကွံာ်န့ၣ်န့ၣ် ပကွၢ်ယါအဘူးကတၢၢ်ဖဲဒၣ်သုးက့လွံၢ်လီၤ. သုးက့လွံၢ်န့ၣ်န့ၣ် လၢညါခါန့ၣ် နကူ uniform ဒီတစိၤတန့ၢ်ဘၣ်. အဖီခိၣ်မ့မ့ၢ်တၢ်က့ၤဃ့ဒီးအဖီလာ်န့ၣ် ကဘၣ်မ့ၢ်ဝဲဒၣ် အယၤသးကူသီး လၢအဝဲန့ၣ် ဒ်သိးကျိနာ်က့ နဟးဆွ့န့ၣ် အ magazine နထီတသ့ဘၣ်. နဘၣ်ဟးဆွ့အ magazine န့ၣ်လၢ ဟဲဘၣ်စဲးထံၣ်ပူၤ နဘၣ်ဟးဆွ့လၢအမိၢ်ပှၢ်တကျီၢ်ကငါကငါဒ်န့ၣ်လီၤ. တၢ်ဒုးတၢ်ယၤတအိၣ်လၢၤဘၣ် အဝဲသ့ၣ်ဟ့ၣ်အရှုလၢာ်လံ. အဝဲန့ၣ်နတချုးန့ၢ်တၢ်ဒုးအိၣ်န့ၣ်ဘၣ် ယဆိကမိၣ်န့ၣ် နမ့ၢ်ချုးန့ၣ် နသံကွၢ်တသံကွၢ်ခါအံၤဘၣ်. ဝံၤဒီးဖဲဒၣ်သုးခိၣ်နဒါအဝဲန့ၣ် ဒီးအဖုဘၣ်ဝါ အစိၤဖဲဒၣ် လၢတၢ်ပတုာ်တၢ်ခးဝဲန့ၣ်ဝံၤအလီၢ်ခံန့ၣ် ပှၤလၢအိးထီၣ်က့ၤတၢ်ဒုးကဲထီၣ်က့ၤအဆိကတၢၢ်န့ၣ် သုးက့ယဲၢ် အဝဲန့ၣ်ပှၤလၢတီခိၣ်ရိၣ်မဲဒၣ်န့ၣ် KNDO သုးခိၣ်ကျၢၢ်သုးခိၣ်နဒါလီၤ. ဖဲန့ၣ်ဝံၤအလီၢ်ခံန့ၣ် မၤသံဘၣ်ပှၤပယီၤသုး နဒုးတၢ်ဒီးနမၤသံပယီၤတသ့ဘၣ် ခီပညီမနုၤအိၣ်လီၤ. နမ့ၢ်စ့လၢသးနအဲၣ်နပှၤကလုာ် နအဲၣ်နသုးမုၢ်သံၣ်ဘိ အဝဲန့ၣ် နသုးမုၢ်သံၣ်ဘိမၤသံဒုၣ်ဒါ 25 ဂၤ နဘၣ်လဲၤအိၣ်ဃူသ့ ဘၣ်မနုၤအဃိလၢ KNU န့ၣ် ဘၣ်ထုးထီၣ်ကွံာ်လၢ မူဒါပူၤလီၤ. ထုးထီၣ်ဝံၤမူဒါပူၤဒီး အဝဲဘၣ်ထုးဖးသး ထုးဖးသးဒီးပှၤဘၣ်ရၤလီၤတၢ်သဘျ့ တၢ်ခါန့ၣ်ခီ ယအဲၣ်ဒိးတဲလၢဖဲဒၣ် အဝဲသ့ၣ်ဝဲဒၣ်လၢထံရူၢ်ကီၢ်သဲး မူထံသး ထံဒိၣ်ကီၢ်လဲၢ်ကဆီၣ် ဒၣ်ဝဲ ပဒုၣ်ပဒါန့ၣ်ဒုဒီး အဝဲသ့ၣ်ပခိၣ်လၢကညီဒီကလုာ်စၢဖှိၣ်ကရၢဒုဒီး အဝဲသ့ၣ်ကျဲၤဝဲသ့သ့ဘၣ်ဘၣ်ကလီကသ့ အဝဲပှၤဟဲ comment ယၤလၢတဂၤ ဟဲပာ်ဖျါတၢ်တၢ်ထံၣ် ယထံၣ်ဒံးတၢ် comment ဝဲတဒိလီၤဒိ KNU မ့ၢ် online အတူတူ ကမ့ၢ် မ့ၢ် online မ့ၢ်တူၢ်လီၤ ဒီးဖျါလံဒီး ပျ့ၤဂၤဖျါလံဒီး တၢ်တဲတဘီန့ၣ် ယတူၢ်လိာ်တသ့ညါ ပတမ့ၢ် online ဒီး ပလိၣ်ဂၤဒ်လၢမ့ၢ် online ကလီၤ အဝဲ ယဒီပုၢ်ဝဲၢ်လၢယတဂၤစၢ် အဝဲအဲၣ်ဒိးတဲဝဲ လိၣ်ဂၤဘၣ် အဝဲအံၤန့ၣ် နအဲၣ်ဒိးသ့ၣ်ညါဃီဒီး ယရှင်းပြနၤမး ယရှင်းပြနၤဃီဒီး အဝဲခီပညီဃီနဲဃီ နသဘီတပာ်ထီၣ်ဒီဘျီ ယသ့ၣ်နီၣ်က့ၤလၢ ယတဲသကိးက့ၤဒီးပှၤအိၣ်တဂၤ ပှၤအိၣ်တဂၤ ဟဲတဲန့ၢ်ယၤ ယဲနာ်က့ဒီး ယဆိကမိၣ်ယတတဲလၢကလံၤကျါကဘၣ် တုၤလၢယတဲသကိးဘၣ်က့ၤဒီးနၤ တဘျုးဘီလံဒီး ယကွၢ်ဘီနသဘီတပာ်တၢ်နီတမံၤမံၤဘျီ ယဆိကမိၣ်ယကဘၣ်တဲလီၤတၢ်တခါအံၤ အဝဲဟဲတဲယၤကလဲၣ်န့ၣ် နလဲၤတဲသကိးက့ၤဒီးနပုၢ်တၢ်ကျံးဒု တဲဝဲဒၣ် နမ့ၢ်ပှ့ၤဘုၣ်ဒီးလၢထွံၣ်ဖိသၣ်မံယီၤဖိဂီၢ် မၤလီၤအဲၣ်သးဒီးနၤသ့ဒံးတဲဝဲ နလဲၤတဲသကိးဒီးတၢ်ကျံးဒုအိၣ်ဒၣ်လၢနကဘၣ်အ့သူၣ်အ့န့သးအ့န့တမံၤလီၤတဲဝဲ ယကနၣ်ဒီးဘၣ်ဘၣ်ယၤ ယကနၣ်ဒီးဘၣ်ဘၣ်ယၤက့ၤ ယတၢ်သံကွၢ်အါတခီမ့ၢ်ဝဲ အဲၣ်ဒိးမၤလီၤတံၢ်ဒီးမ့ၢ် ပအဲၣ်ဒိးသ့ၣ်ညါလီၤတံၢ်ဒီးလီၤ အဝဲ ဒီး တၢ်လၢယၤအံၤမ့ၢ်မ့ၢ်တၢ်ကလိၤဆီဒီး သးမံညီၤဘၣ် သူၣ်ပသးအိၣ်သးမံညီၤန့ၣ် နဆိကမိၣ်မးကျ့ နဆိကမိၣ်မး အဝဲန့ၣ် နဆိကမိၣ်မး အဝဲန့ၣ် KNU ခီန့ၣ် ဆိကမိၣ်ညီညီဖိလီၤ. KNU ခီန့ၣ် တလဲၤဝဲဒၣ်လၢတၢ်သူၣ်ထီၣ်ထံသူၣ်ထီၣ်ကီၢ်ဘၣ် မ့ၢ်ဧါ. ကလဲၤဝဲဒၣ်လၢတၢ်ကဲထီၣ်တၢ်တမံၤဃီဒီးပယီၤသုးမီၤစိရိၤ ဖဲမုၢ်ကနံၤယတဲနၤဝံၤလံ. KNU အကရၢခိၣ်ပဒိၣ်ကွဲၤထူဝ့နာ်က့တဲဝဲဝံၤလံ. KNU အထံဂုၤကီၢ်ဂၤအပှၤကတိၤတၢ်ပၢ အဝဲန့ၣ်အပဒိၣ်ဒီနံၤနာ်က့ ပာ်ဖျါဝဲဝံၤလံ ပတသူၣ်ထီၣ်ကီၢ်ထံသဘျ့ကီၢ်သဘျ့ဘၣ် တဲဝဲဝံၤလံ. လၢတၢ်န့ၣ်အဃိဒီး ခီဖျိလၢပှၤထုးထီၣ်ဝဲသုးခိၣ်နဒါလၢမူဒါပူၤဘၣ်ဃီဒီး အဝဲဒၣ်ထုးဖးအသးဒီး ဒုးအိၣ်ထီၣ်က့ၤဝဲဒၣ် အဝဲန့ၣ် ကီၢ်သူလ့ၤအပဒိၣ်လၢကမၤလၢပှဲၤက့ၤဝဲကီၢ်ခိၣ်စီၤဘးအူကၠံအတၢ်ကတိၤဝဲန့ၣ်န့ၣ် အခီဝံၤတဘျီဃီဒီး အဝဲဒၣ်အိၣ်ကတဲာ်ကတီၤဆီလီၤဝဲဒၣ်အဝဲၤကျိၤဝဲၤဒ့တၢ်ပၢတၢ်ပြးသ့ၣ်တဖၣ်န့ၣ် သူၣ်ထီၣ်ဝဲဒၣ်သုးမုၢ်သံၣ်ဘိ ဆီလီၤပာ်လီၤဝဲဒၣ်ပဒိၣ်ပပှၢ်, ဝံၤဒီးန့ၣ် declare လီၤအသး, ဝံၤဒီးန့ၣ် မၤထီၣ်ဝဲဒၣ်ခိၣ်ဂီၤဒ်သိးကကဲထီၣ်ဝဲဒၣ်ကီၢ်တဘ့ၣ်အက့ၢ်အဂီၤန့ၣ် KNU အနံၣ် 70 ဘျဲၣ်လံဒီး တမၤတၢ်နီတမံၤမံၤ, ခိၣ်ဂီၤတတ့န့ၢ်ဝဲဒၣ် ဒီးတ declare လိာ်သး, ပှၤမ့ၢ်မၤဃီန့ၣ် တဲလၢသုးခိၣ်နၢၤဒါထီၣ်ဂုာ်ဘျီန့ၣ် တၢ်လၢတၢ်မဲာ်ညါတၢ်မဲာ်ညါဘၣ်ဝဲလဲၣ်, ကဲထီၣ်က့ၤသးဒ်ဂီၤ သုးခိၣ်နၢၤဒါမၤဒီး KNU နာ်က့ လူၤမၤဒိးက့ၤသုးခိၣ်နၢၤဒါဘျီ ကဲထီၣ်က့ၤလၢပှၤအဖံသံဒီး အဝဲအဖံသံက့ၤကန့ၣ်ဂီၤ, နဲနဒဲပဲာ်ထံနီၤဖးတၢ်နီတစဲး ပှၤတဲနီၣ်ဂၤအိၣ်ဒီးလၢယၤန့ၣ် တၢ်တူၢ်ဘၣ်ဒီးယတဲဘၣ်လီၤဒီး ပတၢ်ခွဲးတၢ်ယာ်အိၣ်လီၤသ့ Okay, okay. မ့မ့ၢ်ကကန့ၣ်ခီဒီး နကဘၣ်လူၤကနၣ်အါထီၣ်က့ၤ တၢ်ကစီၣ်လၢပှၤခီပညီလၢပှၤ ကူၣ်ဘၣ်ကူၣ်သ့ ပှၤလၢအိၣ်ဒီးတၢ်ခီပညီထီၣ်ဘၣ်ကၠိထီၣ်ဘၣ်ကွီၢ်လၢ အဝဲန့ၣ်ဟ့ၣ်ခီဟ့ၣ်နီၤဝဲဘၣ်ဃးဒီးတၢ်လဲၤလၢထံသဘျ့ကီၢ်သဘျ့န့ၣ် နဘၣ်လူၤကနၣ်အါထီၣ်ဒၣ်က့ၤမး. နမ့ၢ်ကွၢ်တၢ်လၢတၢ်ယၤအံၤ KNU လီၤဒီး ယဲနာ်က့ KNU နၤ KNU ဘျီ အဝဲတမၤ KNU တၢ်မၤဘၣ်အံၤ မၤဝဲဒၣ်လၢကလဲၤကဲထီၣ်တၢ်တမံၤဃီဒီး ပယီၤဘျီပဘီၣ်အခံသ့ဝဲလဲၣ်. ပဟဲ comment ယၤအိၣ်တဂၤဒံး တဲဝဲဒၣ်အတခးပယီၤအကီၢ်အိၣ်လၢ Ukraine ထံ ဆိကမိၣ်လီၤအသးလၢကီၢ်ခိၣ် တၢ်ခါန့ၣ်ခီနဲနအဲၣ်ဒိးတဲယၤလဲၣ်. တၢ်တခါန့ၣ်ဒုး တၢ်တခါန့ၣ်ဒုး ယအဲၣ်ဒိးတဲယလဲၣ်နီၤ တၢ်အနံၣ် 70 ဘျဲၣ်လံ KNU နာ်က့မ့ၢ်ဘၣ်တဲတပၢန့ၣ် တၢ်လီၢ်နီတတီၤဒံး ပဝဲမ့ၢ်ဘၢဘၣ်ဒံးဖဲ Ukraine ခံတတီၤန့ၣ်ဘျီ တဲတၢ်ဘျုးဒံးဃီဒံး တၢ် declare လိာ်သးအိၣ်လၢအသီခိၣ်ဒံးလီၤမဲာ် တလါမးတပှဲၤဒံး နသု KNU အနံၣ် 70 ဘျဲၣ်လံ control တၢ်လီၢ်မနုၤန့ၣ်တီၤလီၤဒီး ယထံၣ်ယဲသုးက့ကိးဘ့ၣ်ဒဲး ပယီၤအိၣ်ဒီးပှဲၤပှဲၤကိးဘျီဒဲးလီၤမး. သုတၢ်သံကွၢ်န့ၣ် တၢ်သံကွၢ်န့ၣ် သုသံကွၢ်သုမဲာ်ဆှးဘၣ်. ဝံၤဒီးလၢအံၤခါ အဝဲ KNU အလီၢ်လီၢ်ဒီး ကရင်ပြည်သူအတွက် မဟုတ်ဘူး. အဝဲန့ၣ်ခီန့ၣ်ဒီးတဲဆၢအီၤယၤလၢ ဘၣ်မလဲၣ်. တဲဝဲဒၣ် KNU အလီၢ်လီၢ်ဒီး ကရင်ပြည်သူအတွက် မဟုတ်ဘူး. ဒီးတဲဝဲဒၣ် နဘၣ်ဒီး KNU ခဲခဲအံၤန့ၣ် တမၤတၢ်လၢအဝဲန့ၣ် ပှၤကညီကီၢ်အဂီၢ်ဘၣ် တဲဝဲဒၣ် နတနၢ်တဘၣ်ဒီး ဒီးယဲဒုး ယအဲၣ်ဒိးတဲလၢ မ့ၢ်အဲၣ်ဒိးတဲဝဲကန့ၣ်ဒီး ဒီးဘၣ်မနုၤဃိလၢ KNU ဘၣ်ခး ဘၣ်ဂုာ်ကျဲးစၢး ရဲၣ်ကျဲၤ တၢ်ယၤ ဂ့ၤဝဲလီၤ. ဒီးကျံၣ် ဆိကမိၣ်ထံထံမး ကျံၣ်မး နခိၣ်နူာ်ဘၣ်ဒိလံဂၤသ့နၤ ယဆိကမိၣ်နခိၣ်နူာ်ဘၣ်ဒိလံ. ခဲခဲအံၤန့ၣ် ခဲခဲအံၤန့ၣ် ယတဲနၤ ပဟ့ၣ်ပလီၢ်က့ၤပသုးမုၢ်သံၣ်ဘိန့ၣ် သုတဘၣ်လဲၤသံခဲလၢအခီပညီ အဝဲန့ၣ်ပှၤခံဒူၣ်အ့ၣ်လိာ်သးအဂုၤတၢ်စိတၢ်ကမီၤအဂီၢ်တဂ့ၤ. အဝဲန့ၣ်ပှၤခံဒူၣ်ဝဲန့ၣ်အ့ၣ်လိာ်သး အဝဲန့ၣ်ပယီၤ မင်းအောင်လှိုင် တဒူၣ်ဒီး ပယီၤ NLD အောင်ဆန်းစုကြည် တဒူၣ်အပှၤန့ၣ် အ့ၣ်လိာ်သးဒ်ဧါ. အ့ၣ်လိာ်သးဘျီန့ၣ် အဝဲသ့ၣ်ခံဒူၣ်န့ၣ် ဂုၤတၢ်စိတၢ်ကမီၤ, မင်းအောင်လှိုင် အဲၣ်ဒိးတၢ်စိတၢ်ကမီၤ, အောင်ဆန်းစုကြည် အဲၣ်ဒိးတၢ်စိတၢ်ကမီၤ. အဃိန့ၣ် KNU န့ၣ် ခဲခဲန့ၣ် အသုးမုၢ်သံၣ်ဘိန့ၣ် လဲၤဒုးစၢၤန့ၢ်ဝဲဒၣ် အောင်ဆန်းစုကြည် အသုးမုၢ်သံၣ်ဘိအတၢ်ဒုးအဃိန့ၣ် မ့ၢ်သံနာ်က့မ့ၢ်ဝံၤန့ၣ် ကက့ၤကဲထီၣ်ပယီၤ အခီပညီ ပယီၤထံဖိကီၢ်ဖိ ပယီၤသုးမုၢ်သံၣ်ဘိလီၤ. အဃိန့ၣ်န့ၣ် ပဟ့ၣ်ပလီၢ်လၢအခီပညီ အဝဲန့ၣ်ပပှၤပသုးမုၢ်သံၣ်ဘိန့ၣ် သုတဘၣ်သံခဲလၢပှၤဂၤအဂီၢ်တဂ့ၤ. အဃိန့ၣ် နဲနတၢ်သံကွၢ်အံၤဃီဒီး နတၢ်ပဲာ်ထံနီၤဖးဒိၣ်နီတစဲးဘၣ်အံၤ အဝဲဒီး ခဲဂီၤဒုဒီး လီၤလီၤဆဲး အူခါဒုဘၣ် ဝဲအံၤယီၤဖး ပှၤစနိလၢ အဝဲကမဒု လၢလီၤလီၤဆဲး အူခါဒုဒီး ဘၣ်မနုၤပမ့ၢ်လဲၤ ပကစၢ်ကျိၤကျါဒၢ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  ပရၢကသး ပခိၣ်ပနၢ်န့ၣ် ကဲကကွၢ်ဝဲလီၤဒီး ပတၢ်ဂံၢ်စၢ် ခဲခဲအံၤကျ့ၣ် အခီဒီး ပတဲတၢ်အံၤထီလံ အဝဲ ပတဲတၢ်အံၤထီလံကျ့ၣ် ပတဲတၢ်အံၤထီလံမး န့ၣ် 34 မံးနံးလံ ပတဲတၢ်အံၤထီလံအဃိန့ၣ်န့ၣ် ပကမၤယဲ ပခီပညီန့ၣ် ပှၤလၢအကွၢ်တၢ်လၢကလံၤကျါသ့ၣ်တဖၣ် အသုတကွၢ်ပှၤလီၤဂာ်လၢတၢ်ဖိသၣ်တဂ့ၤ သုတလီၤဂာ်လၢပှၤအီၣ်ရီၣ်တဂ့ၤန့ၣ် ပကမၤယဲအံၤကီ အဝဲန့ၣ်နမ့ၢ်တဲလၢနခိၣ်နနၢ် အဝဲခီပညီကဒုးတၢ်ပပီးလီၤခဲခဲအံၤန့ၣ် ပတဲနၤဝံၤလံဒီး ဒုးန့ၢ်ဒၣ်သံခဲလၢ ပှၤဂၤအဂီၢ်န့ၣ် ပတဲနၤဝံၤလံဒီး နမ့ၢ်အဲၣ်ဒိးလၢခီပညီက နမ့ၢ်လီၤကီဘၣ်ကညီအကီၢ်သၢပျၢၤန့ၣ်န့ၣ် ယအဲၣ်ဒိးသံကွၢ်နၤတဘျီဂီၢ်မ့ၢ်တဲ နဲနအဲၣ်ဒိးကညီအကီၢ်မ့ၢ် နက့ၤအဲၣ်ဒိးက့ၤကဲထီၣ်တၢ်တမံၤဃီဒီးပယီၤလဲၣ်မ့ၢ်တဲ ယဲဒုး ယကွၢ်လၢပခိၣ်ပနၢ်လဲၤလီၤ ပခိၣ်ပနၢ်လဲၤန့ၣ်ဒုး ဒီးယဲယနၢ်ပၢၢ်ကမး အဝဲယနၢ်ပၢၢ်တယံၤလီၤ. အဝဲပကလဲၤတၢ်လၢ federal democracy ဒုးဒီး တဂၤလၢကစၢ်ကွၢ်ကဲလီၤ. ဒီးယဲဒုးယတၢ်ထံၣ်န့ၣ်မး ယသး မ့ၢ်ဒၣ်ဒ်အံၤလီၤ. ပမ့ၢ်လဲၤဒၣ်လဲာ်လၢ ပဝဲဒၣ်ဒုး တၢ်လၢဒ်ယတၢ်နၢ်ပၢၢ်ဖိသၣ်တဂၤအသိးန့ၣ် လဲၣ်မ့ၢ်ဂ့ၤ အံၣ်မ့ၢ်ဂ့ၤ ခီမ့ၢ်ဂ့ၤ အါမ့ၢ်ဂ့ၤ ပုၢ်မ့ၢ်ဂ့ၤန့ၣ် အဝဲ ပကစံၣ်ညီၣ်တီဒ်ပဘူၣ်ပတီၢ်ဒၣ်ပဝဲလီၤန့ၣ် ပဖုကီၢ်ဖိစီၤပၤအူကၠံ ဟ့ၣ်တ့ၢ်ပှၤ ပကဘၣ်သ့ၣ်ညါတၢ်ခါန့ၣ်မး. ဒီးနခိၣ်နနၢ်ဃီမၤထွဲတၢ်ခါဝဲန့ၣ်ဂ့ၤ လၢပကဘၣ်စံၣ်ညီၣ်တီဒ်ပဘူၣ်ပတီၢ်ဒၣ်ဝဲ ပကဘၣ်သူၣ်ဒီးပကီၢ်ဒၣ်ဝဲန့ၣ် နခိၣ်နနၢ်ဃီ လဲၤကျဲဘိဝဲန့ၣ်ဂ့ၤ တလဲၤဘၣ်အဃိန့ၣ် ပဘၣ်ထီဒါန့ၣ်. ဘၣ်ဆၣ်သနာ်က့န့ၣ် ပကွၢ်လၢပတၢ်ဂံၢ်တၢ်ဘါဒီး ဒီးနလဲၤဟါမၢ်ဖဲလဲၣ် နတဖျါက့ၤလၢ ဘၣ်ထီၣ်က့ၤသ့ အဝဲပမ့ၢ်ဘၣ်ကွၢ်ကဒါက့ၤလၢပတၢ်ဒ်သိးဒီး ပနုာ်ပနၢ်ဃီဒုဒီး ပနုာ်တဒိၣ်ပနၢ်တထီဘၣ်ဘျီဒု ဒီးယဲယထံၣ်က့ၤလၢပခိၣ်ပနၢ်လဲၤက့ၤလၢကျဲအဘိဝံၤဒီး လၢလဲၤက့ၤလၢ federal democracy န့ၣ် ဒီးဒုးလီၤပှီၢ်စၢၤသကိးလိာ်သးလၢမီၤစိရိၤပယီၤဖိဒီးဒုးလဲၤလီၤ ပမ့ၢ်ဘၣ်ကွၢ်န့ၣ် ကၢ်သိးဒီး drone မတၤသ့ၣ်ဒီး ပှၤပယီၤဖိဟဲမၤစၢၤကဒါက့ၤလၢပသုးမုၢ်ဒိၣ်လီၤဒီး အဝဲန့ၣ်ဒုဒီး ပယီၤဒု ပယီၤဒု ပတစးဘၣ် ပယီၤန့ၣ် ယဲယကိးလၢတၢ်ဝဲမူလီၤ တၢ်ဒုန့ၣ် နမ့ၢ်တဒံး ပှၤတစိၤလဲၤတစိၤဟဲဒီး အဝဲသ့ၣ်အနာ်က့ဒီး တမ့ၢ်လၢဝဲဃာ်မိၢ်လၢၤဘၣ်အံၤ အဝဲသ့ၣ်ဟဲက့ၤမၤစၢၤက့ၤပှၤကါအံၤဒီး မ့ၢ်မၤဝဲလၢတၢ်သီတၢ်တြၢ်ဃီဒုဒီး မ့ၢ်လဲၤလၢ federal democracy ဒီးလဲၤ ဘၣ်ဆၣ်သနာ်က့န့ၣ် federal democracy လၢတၢ်ကသူၣ်ထီၣ်ဆီလီၤအံၤန့ၣ် လၢ federal ပဒိၣ်တဖုန့ၣ် ယတၢ်သးလီန့ၣ် federal ပဒိၣ်တဖုန့ၣ် ကဘၣ်မ့ၢ်ဝဲဒၣ် နီၣ်ဂံၢ်တၢန့ၣ် federal ပဒိၣ်တဖုန့ၣ် တဘၣ်သူပယီၤကျိာ်ဘၣ်လီၤဘၣ်. နလဲၤထံၣ်လိာ်အိၣ်သကိးမၤတၢ်ဖံးတၢ်မၤလၢ federal rule တဖျၢၣ်န့ၣ်ဝံၤန့ၣ် ဟဲက့ၤဟ့ၣ်ခီဟ့ၣ်နီၤလီၤလၢနကစၢ်ကျိၤကျါလၢန စံးဒၣ်ဝဲ နထံနကီၢ်နခိၣ်နကျၢ်ဒၣ်ဝဲ နတူၢ်နလၢ်ဒၣ်ဝဲ အဝဲန့ၣ် နီၣ်ဂံၢ်ခံခါတခါန့ၣ် နီၣ်ဂံၢ်ခံခါတခါန့ၣ် က့အမဲာ်သၣ်န့ၣ် တဘၣ်မ့ၢ်လၢၤဘၣ်လၢထွံၣ်ဖးချံအဂီၢ်လၢၤဘၣ်. ယတဲန့ၣ် ခီပညီ နမ့ၢ်ပာ်တၢ်ပယီၤကျိာ်လၢနီၣ်ဂံၢ်တၢဝံၤဒီး က့အမဲာ်သၣ်န့ၣ် နမ့ၢ်ပာ်တၢ်လၢ ထွံၣ်ဖးချံအဂီၢ်ဒုဒီး ပှၤပယီၤဖိဒု ပသ့ၣ်ညါကတၢၢ်လီၤ. ငါတို့ပြည်ပဲ ငါတို့ပြည်ပဲ န့ၣ် အိၣ်ဒၣ်လၢအသူၣ်ပူၤသးပူၤအသူၣ်ထံကျါန့ၣ် အဝဲန့ၣ်တဲတဲလီၤ. အန့ၣ် ခီပညီ မ့ၢ်လဲၤန့ၣ်လဲၤသ့လီၤ federal democracy န့ၣ် လဲၤအီၤ ဘၣ်နီတမံၤ ထံဖိကီၢ်ဖိပှၤကမျၢၢ်မ့ၢ်အိၣ်က့ၤဘၣ်က့ၤဒီး တၢ်မုာ်တၢ်ခုၣ်န့ၣ်ဘၣ်လံ နာ်က့ ကဘၣ်မၤတဲတဲဖျုဖျုလၢတၢ်တခါန့ၣ်မး ယအဲၣ်ဒိးတဲဒ်န့ၣ် ယဒု ယတဘၣ်ဒီးနီတမံၤဒီး လၢယတၢ်ထံဖိသၣ်တဂၤဒီး ယဘၣ်ဖျါဒ်န့ၣ်အသိးလီၤ. နအံၤလၢခံညိန့ၣ် ဟဲဃ့တဲသကိးက့ၤတၢ်ဒီး ယတဲသကိးတၢ်ဒီးနၤလၢၤဘၣ် ကျံးဘၣ်မလဲၣ် နတၢ်နၢ်ပၢၢ်ဒိၣ် နတၢ်နၢ်ပၢၢ်ဒိၣ်နီတစဲးဘၣ်. နမ့ၢ်လဲၤလၢ federal န့ၣ် နကပာ်တ့ၢ်ပယီၤအကျိာ် နကပာ်တ့ၢ်ပယီၤအကျိာ်သ့ဝဲလဲၣ် နဘၣ်သူပယီၤကျိာ် နမ့ၢ်လဲၤလၢ federal က့ၤကဲထီၣ်တၢ်တမံၤဃီဒီးပယီၤန့ၣ် နကသူနကစၢ်စ့အိၣ်လၢၤဝဲလဲၣ် ဖဲလဲၣ် နဘၣ်သူပယီၤအစ့ဝဲ နတၢ်ဆိကမိၣ်ခါန့ၣ် ပှၤဖိသၣ်မးတတဲဝဲဒ်န့ၣ်ဘၣ် ကျံးဘီဒ်လီၤလီၤနံၤသပှၢ်တခါန့ၣ် ပကဘၣ်ဆီၣ်သနံးတဲတဲသိး ပဝဲဒၣ်ကလုာ်ဒူၣ်ဖိတၢ်ပၢၢ်ဆၢကရူၢ်ကရၢသ့ၣ်တဖၣ်ကဘၣ်ဆီၣ်သနံးဝဲ နလဲၤဆီၣ်သနံးဒ်လဲၣ် နခိၣ်နနၢ်ဃီကက့ၤမၤသကိးတၢ်ဒီး ပှၤဝဲန့ၣ်ဒီး နကလဲၤဆီၣ်သနံးဖဲလဲၣ်. ပတဲနၤလံဒီး ပှၤခံဒူၣ်ဝဲန့ၣ်အ့ၣ်လိာ်သးန့ၣ် နလဲၤမၤစၢၤလၢပှၤခံဒူၣ်ဝဲန့ၣ် တဒူၣ်ဒူၣ်ကကဲထီၣ် ခီပညီ ကပၢဘၣ်ထံကပၢဘၣ်ကီၢ်လၢ ကပၢက့ၤနၤအဂီၢ်လီၤဒီး နလဲၤသံခဲလၢပှၤသ့ၣ်တဖၣ်န့ၣ်အဂီၢ်လီၤဒီး ပတဲနၤဝံၤလံနနၢ်တပၢၢ် ယနၢ်ဒုယနၢ်ပၢၢ်လီၤမ့ၢ်လီၤ ဘၣ်ဆၣ်သနာ်က့ ဒီးလၢယဂၤဟဲတဲဝဲကဲကညီကီၢ်ဝံၤဒီး နတၢ်န့ၣ်အိၣ်ဒၣ်လၢဒၣ် အဝဲယတဲတၢ်ဒီးနၤမ့ၢ်ဝံၤန့ၣ် ယကဖီလီၤဝံၤဒီး ယကက့ၤဖးပျးက့ၤနၤ comment မတၤဟဲ comment အါလဲၣ် မတၤ ခီဒ်ပကမၤဒ်အံၤ အကျံးပကမၤကတၢၢ်ဝဲလီၤ ထီလံမး အမ့ၢ်န့ၣ်လွံၢ်ဆံလံ ပကမၤကတၢၢ်က့ၤဖဲလီၤ ပကမၤဒ်အံၤ ပကမၤဒ်အံၤ လၢ အဝဲန့ၣ်ဒုး တၢ်သံကွၢ် နမ့ၢ်ပာ်ပနီၣ်လၢတၢ်သံကွၢ်ဆဲးအါဘၣ် ယဘၣ်နီတမံၤဘၣ် ပဝဲဒၣ်ဒုး ပတၢ်သံကွၢ်လိာ်သးယၤဃီယၤဘၣ်လီၤ တမ့ၢ်ယဲဒုးယတပာ်ပနီၣ်တၢ်နီတမံၤဘၣ် ပအဲၣ်ဒိးသ့ၣ်ညါဒီး ပသံကွၢ်လီၤမး ဒီးန့ၣ် ပရှင်းပြနၤနာ်က့ နသဘီတဘၣ်ဝဲ ပနတဲ နသံကွၢ်ပှၤတဘီဒီး ပရှင်းနၤဖဲဖးဖးဖး ပဝဲပရှင်းပြက့ၤနၤ ပစံးဆၢနၤနာ်က့ နသဘီတဘၣ်ဝဲ နက့ၤသူက့ၤဒီးတၢ်ကတိၤဒူၣ်န့ၣ် ဒ်သိးဒီး ပကတဲလဲၣ် ဒ်သိးဒီး KIC အတၢ်သံကွၢ်ဝဲဒၣ် မတၤလဲၣ်အပှၤ ကူၣ်ဘၣ်ကူၣ်သ့ဂၤန့ၣ် အဲၣ်ဒိးဝဲလၢခီပညီ တဲဆါဝဲ KTLA န့ၣ် အဝဲသ့ၣ်သးမံလီၤမး အၢ န့ၣ် နဲနာ်က့တၢ်အိၣ်သးန့ၣ် မၤသးဒ်န့ၣ်မး. မ့ၢ်ဘၣ် မ့ၢ်ဘၣ် ယၤန့ၣ် တမ့ၢ်ဒ်န့ၣ်အဘၣ်, ခီဖျိလၢပှၤအါဂၤအဲၣ်ဒိးသ့ၣ်ညါဝဲ ယသံကွၢ် ယက represent မး ယသံကွၢ်ခုကး အဝဲခီ အမ့ၢ်န့ၣ် 60 ဒီး ကပှဲၤတနၣ်ရံၣ်မ့ၢ်ထီန့ၣ်လၢခဲကပှၤကွၢ်မၢဘၣ်မး အဝဲပကမၤကတၢၢ်ကယၤ ပကမၤကတၢၢ်ကယၤ အဝဲဂ့ၤလီၤနတၢ်သံကွၢ်ဝဲန့ၣ်ဒီး ယဆိကမိၣ်န့ၣ် ယဒိးဆူသးတမ့ၢ်ဘၣ် ယတအဲၣ်ဒိးထိၣ်တြီၤသးဒီးပှၤလၢအဝဲတသ့ၣ်ညါမုၢ်နုာ်မုၢ်ထီၣ်ဘၣ်န့ၣ်ဘၣ်မး ယဘၣ်သးထိၣ်တြီၤသးဒီးပှၤလၢသ့ၣ်ညါမုၢ်နုာ်မုၢ်ထီၣ် ယသးဘျုးလီၤဝဲန့ၣ် ခီပညီယ represent လၢပဝဲဒၣ်လၢပှၤလၢအတၢ် ဒ်န့ၣ်အါအဃိဒီး ပတဲန့ၣ်မး ပတဲန့ၣ်ခဲမး အဝဲဒၣ်သံကွၢ်ဆိ KTLA ကဒီး ဒုးလၢခဲအံၤ အသုးအါထီၣ်မ့ၢ်စှၤလီၤလဲၣ် အဝဲသံကွၢ်ဝဲဒီးဝဲန့ၣ်ဂၤဘီမၤဟဲလီၤ နကတဲဆၢဒ်လဲၣ် တၢ်သံကွၢ်ခီဒီး အခီပညီသ့တဘၣ်သံကွၢ် ဆဲးအဲၣ်လိာ်သးဒီးသံကွၢ်ဒီးဒ်သိးဒီး တၢ်လၢအသူၣ်တထီၣ်သးတထီၣ်ဘၣ် တဂ့ၤမး ပှၤသုးမုၢ်သံၣ်ဘိနာ်က့ မ့ၢ်အိၣ်နာ်က့ဒီး မတၤမးတဟဲကၠီညၣ်လီၤဝဲဒၣ်လၢ ယသုးမုၢ်သံၣ်ဘိအိၣ်ပှဲၤအံၤပှဲၤအံၤဘၣ် ဆၢကတီၢ်ခဲခါခဲအံၤန့ၣ် ဒီးဝဲန့ၣ် တၢ်လၢသုးမ့ၢ် ပဘၣ်အိၣ်ဒီးတၢ်ဃူဃူမး အ့ၣ် နၢ်ဘျုးလီၤ ပအဲၣ်ဒိးဘုလီၤပသးဒၣ်ဝဲလီၤ. ယံာ်လံ 77 နံၣ်လံ ပပှၤကလုာ်သံအါလံ. ဒီပုၢ်ဝဲၢ် အဝဲဟဲတဲဝဲဒ်န့ၣ် အဝဲန့ၣ်ခီဒုး အဝဲန့ၣ် မ့ၢ်မး ဒ်သိးနတၢ်ထံၣ်လီၤ လၢခါ ခီန့ၣ် နဖး comment ခဲအံၤဒ်ဂ့ၤကျ့ အဝဲန့ၣ် အဝဲခီပညီယဲန့ၣ်က့ ယကက့ၤဖီၣ်လီၤက့ၤလၢ ယ YouTube ကမၤ ကထီတလၢဘၣ် ပကမၤဒ်အံၤ ပကမၤကတၢၢ်က့ၤဒ်အံၤ အဝဲန့ၣ် လၢအပူၤကွံာ်နၤဒီး ပတဲသကိးက့ၤတၢ်တဘျီနနီၣ်ဒံး ပလီလၢမ့ၢ်တဲသးဂီၢ် ပလီလၢ ခီပညီဆူမဲာ်ညါ 3 နံၣ်ဂီၢ် အဝဲမတၤ ခီပညီကမတၤ ကကဲထီၣ်ဆိလဲၣ် လၢ ခီပညီကီၢ်သူလ့ၤကန့ၢ်ဆိကီၢ် federal ကကဲထီၣ်ဆိကီၢ်န့ၣ် ခီပညီဂီၢ်န့ၣ် ပကက့ၤလီက့ၤဒ်အံၤဂီၢ် ခီပညီဂီၢ်န့ၣ် န federal မ့ၢ်န့ၢ်ဆိဒီး ယကဟ့ၣ်နၤ 1000 ယ independent ယကီၢ်သူလ့ၤမ့ၢ်န့ၢ်ဆိဃီဒီး နဘၣ်ဟ့ၣ်ယၤ 1000 ပက့ၤလီက့ၤဒ်န့ၣ်ဧါ. သ့လီၤ သ့လီၤ တၢ်ဂ့ၢ်ကီအိၣ်ဘၣ်. အဝဲ ပတၢ်လီၢ်ဘၣ်စၢၤ ပတၢ်ပညိၣ်တခါဝဲန့ၣ် နကဲ ပဖျ့သံ ပထူသံတသ့ဘၣ်ဝဲန့ၣ် က့ 1000 န့ၣ် 3 နံၣ်တီၢ်ပူၤ 2029 3 နံၣ်န့ၣ် မ့မ့ၢ်ဒၣ် 3 နံၣ်တီၢ်ပူၤခီဒီး ယဆိကမိၣ်န့ၣ် မ့မ့ၢ်ယဲန့ၣ်န့ၣ် ခဲခဲအံၤ ပဝဲဒၣ်ဃီဒီး ပ declare လိာ်သးလၢ ထံကီၢ်လံဘျီဒီး အခီပညီကီး ပှၤသ့ၣ်ညါလၢကီၢ်လံမး ပဝဲဒၣ် KTLA န့ၣ် ပှၤသ့ၣ်ညါလၢကီၢ်လံ မ့မ့ၢ်လၢ နဂီၢ်ဒီးန federal ဒီး ဘီထီၣ်နီတစဲးဒံးဘၣ်ကျ့ ဘီထီၣ်နီတစဲးဒံးဘၣ်. ပှၤစၢ်ဘၣ်မး ယဲနကဲဒီး တၢ်ပမၤတဘၣ် မၤတဘၣ်တၢ်ဒီးမ့ၢ်ဘၣ် ခီပညီပသးသူတၢ်သဘျ့အဃိဒီး ပဒိးပျ့ၢ်ဟးကြီယဲဒီး ပတဲ တဲ တဲ တဲကန့ၣ် တၢ်ကယၤဝဲ ကဲ အဝဲကျ့ ပကမၤဒ်အံၤ ပကမၤကဒုးက့ၤ အမ့ၢ်န့ၣ် 60 ဘျဲၣ်လံဃီန့ၣ် ပကမၤဒ်အံၤ အဝဲန့ၣ် လၢနၤဒီးယၤပတၢ်တဲဝဲအံၤန့ၣ်န့ၣ် အခီပညီန့ၣ် ပတဘၣ်မ့ၢ်လၢ ခီပညီဃီန့ၣ် ပကဘၣ်သ့ၣ်ညါတၢ်ဘၣ်ဒီးတၢ်ကမၣ်မး, လၢပကက့ၤကွၢ်က့ၤပ comment မး, ပကက့ၤကွၢ်က့ၤပ comment န့ၣ် ပှၤလၢမ့ၢ်ဟဲအိၣ်ဃူယၤမ့ၢ်အါဒီးသ့ၣ်ညါလၢယတၢ်ဘၣ်, အဝဲန့ၣ် နဘၣ်ဟ့ၣ်အဆူ, ပှၤလၢဟဲ comment လၢနအိၣ်ဘၣ်မ့ၢ်အါဒီးသ့ၣ်ညါလၢနတၢ်ဘၣ် ယကဟ့ၣ်အဆူနၤဝဲန့ၣ်. ယတၢ်ပှဲၤလၢပအိၣ်လၢယိၤခီပၤဒီး အိၣ်ဆူသုးက့ ထးခီဆူသုးက့ တၢ ခံ သၢ ယဲၢ် ဆူန့ၣ်ခီပၤဒီး တၢ်ပညီအိၣ်ခိးခိၣ်ဖၢကျါကရူၢ်န့ၣ် အဝဲသ့ၣ် မ့ၢ်ဘၣ် ခဲခဲ မ့ၢ်ဘၣ် အဝဲပကလဲၤလၢကလံၤကျါ ပဝဲပဖီၣ်န့ၢ်သမျးမး, ပဝဲပဖီၣ်န့ၢ်သမျးလၢကလံၤကျါဝံၤ လၢကီၢ်ချၢဝံၤအံၤ လၢကီၢ်ကိးဘ့ၣ်ဒဲးဝံၤအံၤ ဒီးလၢထံလီၢ်ကီၢ်ပူၤနာ်က့ တနီၤန့ၣ် ပှၤအ phone အိၣ်မး, ဒီးအါဒၣ်တက့ၢ်န့ၣ် ပှၤအ phone အိၣ်လီၤ ဆၢကတီၢ်ခဲခဲအံၤန့ၣ် ကယဲၢ်မ့ၢ်ပှၤလၢအဟဲအိၣ်လၢယအိၣ်ဘၣ်န့ၣ် အဝဲန့ၣ်နဘၣ်သ့ၣ်ညါလၢ ပကတဲလဲၣ် အဝဲအိၣ်ဃူယၤဒီးထံၣ်ဃုာ်ဝဲဒီးယၤ, ပကယဲၢ်မ့ၢ်ပှၤလၢအအိၣ်လၢနအိၣ်ဘၣ်န့ၣ် ဘၣ်သ့ၣ်ညါလၢအိၣ်ဃူနၤဒီးထံၣ်ဃုာ်ဝဲဒီးနၤကဲ, နမ့ၢ်အါဒီးယကဟ့ၣ်အဆူ, ယမ့ၢ်အါဒီးနဘၣ်ဟ့ၣ်အဆူ, ကွၢ်လၢပကတဲလဲၣ်လၢ ထံလီၢ်ကီၢ်ပူၤဒူၣ်န့ၣ် န KNU လဲၤဆီၣ်ဘံၣ်ဆီၣ်ဘၢဝဲန့ၣ် ဒိခိၣ်ဂီၤတဘူၣ် မၤမနုၤအီၤတဘူၣ် သီၣ်ဒီးသဲဒီးတဘူၣ် မ့ၢ်သီၣ်ဒီးပှၤသွဲၣ်ဝံၤအကီၢ် မ့ၢ်တဲဒီးတၢ်ဘၣ်အီၤဒီးအကျိဝံၤဆှါဖျ့ကဒါက့ၤ အတဘၣ်မ့ၢ်ဒ်န့ၣ်ဘၣ် ဆၢကတီၢ်ခဲခဲအံၤ နလဲၤအိၣ်ဃူတၢ်ဒိၣ်ဖဲန့ၣ်လၢၤတဂ့ၤ. ပကညီတၢ်ကလုာ်ထၢဖှိၣ်ကရၢဒီးအိၣ်ပှၤ 240 ဖျၢၣ်လၢဒီး ယတနၢ်ဟူကီး ဒိသံမၤဝီတၢ်ကီးထဲထဲန့ၣ်ညါ ပလ့လိာ် ပအိၣ်လၢအကျါဘီလၢနီၢ်ဆံးဆံးဒီးတုၤလီၤလၢခဲအံၤ ဖုသီသံၣ်, ဖုသီသံၣ်အတၢ်သံ, သံလီၤလီၤဃံၤ, အဝဲန့ၣ်လီၤဃံၤ, အဒီဘၣ်ဆဲးဒၣ်ဂ့ၤထံၣ်အဝဲန့ၣ်, ဝံၤဒီး အိၣ်ဒံးဒီဒူၣ်ဒံးတဲနၤကဲဘၣ်ကီ, ပှၤဖိသၣ်ခံဂၤလၢလဲၤခးပယီၤဟဲက့ၤကၠီၤဒီးကျိ လဲၤခးသံပယီၤဝံၤ ပှၤဖီၣ်ဆှၢလီၤက့ၤလၢပယီၤကျါ, န KNU အတၢ်သိၣ်တၢ်သီမနုၤန့ၣ်တခါလဲၣ်. ပမ့ၢ်ဆဲးလဲၤဒီး ယဲယဲပပှၤကလုာ်န့ၣ်သံလၢာ်လီၤ, ပသုးမုၢ်သံၣ်ဘိယီၤအဝဲန့ၣ် ပကမျၢၢ်ယီၤသံလၢာ်လီၤ. အဃိန့ၣ်န့ၣ် ပကမၤကတ့ၢ်က့ၤပတၢ်တဲသကိးခဲအံၤလီၤ. လၢခံမးအဟံးန့ၢ်တၢ်ဆၢကတီၢ်ဒီး ပကတဲသကိးက့ၤတၢ်ဒီးတဘျီဒီး ပကပာ်တ့ၢ်ပတၢ်တဲသကိးပှဲၤလီၤမၤကျံမး. မ့ၢ် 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 ယွၤဆိၣ်ဂ့ၤ.